ပသးခုဒီးစံးဘျုးကစၢ်ယွၤဒိၣ်မး လၢဟ့ၣ်ပှၤတၢ်အခွဲး လၢတနံၤညါအံၤတချုး ဒ်လၢပဝဲသ့ၣ်တဖၣ် ပလဲၤက့ၤဖံးမၤကူၣ်ထီၣ်ဖးလီၤဆိကမိၣ်ဒံးဘၣ်ဒီး ပအိၣ်ဒီးတၢ်အခွဲး လၢဂီၤဂီၤသီသီအံၤ ပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤလၢတၢ်ဘှ့ၣ်တၢ်ဘှီၣ်အဆၢကတီၢ်အံၤစ့ၢ်ကီး, ပှၤလၢအဒုးနဲၣ်ပှၤမ့ၢ်ဒၣ်ပကစၢ်ခရံာ်သးဘိန့ၣ်လီၤ. အဃိန့ၣ် တနံၤညါအံၤ လၢတချုးလၢပဝဲသ့ၣ်တဖၣ် ပဆၢဂ့ၤဆၢဝါလိာ်ပသးကဒဲကဒဲဒံးဘၣ်ဒီး ပကဟ့ၣ်သကိးတၢ်လၤကပီၤတၢ်ယူးယီၣ်ဒ်မူခိၣ်ကလူးဒီးစ့ရၤဖးသ့ၣ်တဖၣ် ဟ့ၣ်တၢ်လၤကပီၤတၢ်ယူးယီၣ်လၢပကစၢ်အသိးန့ၣ် တနံၤညါအံၤပကဆၢဂ့ၤ ပကစၢ်ယွၤ လၢအိၣ်ဒီးပှၤ လၢအလဲၤတၢ်ဒီးပှၤကိးဆၢကိးကတီၢ် ဒီးလၢတၢ်မဲာ်အနံၤကမှံကတၢၢ်လၢမဲာ်အဆၢကတၢၢ် လီၤဖဲပှၤပမဲာ်ကသံအဃိသတး လၢမ့ၢ်နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်လၢတၢ်သးတဖျၢၣ်ခီခီဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, သုနၢ်ဟူထွဲကစၢ်ခရံာ် နှုတ်ဆက်သုစ့ၢ်ကီး အဝဲစ့ၢ်ကီးယနာ်သပှၢ်ကတၢၢ်လၢ ကနှုတ်ဆက်သု နံၤလၢအဂ့ၤလီၤ ဖိမုၣ်ဖိခွါသ့ၣ်လီၤ. ဒ်န့ၣ်အသိး ပဝဲဒီပုၢ်ဝဲၢ်သ့ၣ်တဖၣ် လၢပအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲး, လၢပဝဲအိၣ်လၢထံလီၢ်ကီၢ်ပူၤ လၢကီၢ်မုၢ်ထီၣ်သ့ၣ်တဖၣ်မ့ၢ်ကိးဂၤဒဲးစ့ၢ်ကီးန့ၣ်, ပဝဲသ့ၣ်တဖၣ်ပဆၢဂ့ၤဆၢဝါလိာ်ပသး ဂီၤလၢအဂ့ၤကိးဂၤဒဲးန့ၣ်လီၤ. ဒ်န့ၣ်အသိး ပဒီပုၢ်ဝဲၢ်တနီၤအဂီၢ် ဒ်ကမ့ၢ်နံၤလၢအဂ့ၤ ဒ်သိးကီၢ်အီစထြ့လယါသ့ၣ်တဖၣ် နံၤလၢအဂ့ၤန့ၣ်လီၤ. ဒီပုၢ်ဝဲၢ်လၢအအိၣ်ဝဲဒၣ်လၢကီၢ်မုၢ်နုာ်သ့ၣ်တဖၣ်ဒီး ကမ့ၢ်ဝဲဒၣ် ဟါလၢအဂ့ၤဒီးဘၣ်သ့ၣ်သ့ၣ် အဝဲသ့ၣ်ကဘါသကိးတၢ်ဒီးပှၤလၢကမ့ၢ်ဒၣ်ဟါခီတၢ်ဘါစ့ၢ်ကီးန့ၣ်လီၤ. ပဆၢဂ့ၤဆၢဝါလိာ်ပသးကိးဒံနီၢ်ဂၤဒဲး လၢပကစၢ်ယ့ၣ်ၡူးခရံာ်အမံၤ လၢအမ့ၢ်ဝဲဒၣ် မ်ယွၤဒီးယ့ၣ်ၡူးခရံာ် အတၢ်ဃူတၢ်ဖိးအံၤ ကပၢပၢဘၣ်ပဝဲယွၤပှၤမိၢ်ကိးဒံနီၢ်ဂၤဒဲး ထူးထူးတီၤတီၤန့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်ပသးန့ၣ်လီၤ. ယကဖးလံာ်စီဆှံတတီၤဂ့ၤဒီး ပဃ့ကညးလၢသရၣ်မုၣ် December ဖီ အဝဲဒၣ်ကကွဲမုာ်န့ၢ်ပှၤကစၢ်ယွၤ လၢတၢ်ဘူၣ်တၢ်ဘါ တၢ်စးထီၣ်ဝဲဒၣ် ခီဖျိလၢတၢ်အးလီၤသးလၢကစၢ်ယွၤအစုပူၤန့ၣ်လီၤ. ပှၤကညီအီၣ်တၢ်, ဒီးအီတၢ်, ဒီးမုၢ်လၢ်တၢ်ဂ့ၤလၢအမၤတၢ်အပူၤန့ၣ်, မ့ၢ်တၢ်ဂ့ၤကတၢၢ်လၢအဂီၢ်လီၤ. အဝဲန့ၣ်စ့ၢ်ကီး ယထံၣ်လၢအဟဲလၢယွၤအစုလီၤ. ကွဲမုာ်သရၣ်မုၣ်လၢကဟဲဘါထုကဖၣ်, ကွဲမုာ်န့ၢ်ပှၤ ဒီးအိးထီၣ်တၢ်ဘူၣ်တၢ်ဘါအံၤခီဖျိလၢတၢ်ထုကဖၣ်န့ၣ်လီၤ. ဃ့ဘါထုကဖၣ်. အိၣ်လၢမူခိၣ်ပၢ်သးဘိစီဆှံယွၤသးဧၢ, စံးဘျုးဘၣ်နၤဒိၣ်မး, နအဲၣ်ပဝဲသ့ၣ်တဖၣ်, နဆိၣ်ဂ့ၤပဝဲသ့ၣ်တဖၣ်, တကးဒံးဘၣ်နဟ့ၣ်န့ၢ်သါပှၤလၢဖိအလီၢ်, ဒီးနပုၢ်မံပှၤ ပမံဘၣ်မုာ်ခုၣ်ခုၣ်ဂၢၢ်ဆၢထၢၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဂီၤထၢၣ်သၢတၢ်ဘူၣ်တၢ်ဘါ, ဒီးပထံၣ်ဘၣ်နတၢ်ဘၣ်တ့အသီတနံၤ ပဟဲသုးဘူးအါထီၣ်သးလၢနခီၣ်ထံးမဲာ်ညါ, နကလုၢ်ကထါလၢပကနၢ်ဟူသ့ၣ်တဖၣ်မ့ၢ်ဂ့ၤ, ပကစိာ်မူစိာ်ဂဲၤဒီးပကသ့အိၣ်မူမၤလၤမၤကပီၤဆၢက့ၤနၤအါဒိၣ်န့ၢ်ဒံးအလီၢ်, ဒီးတၢ်ထုကဖၣ်သ့ၣ်တဖၣ်မ့ၢ် ပနာ်သပှၢ်တၢၢ်လၢကဲထီၣ်တၢ်လုၢ်မူစီဆှံ ထီၣ်ဘးဆူနအိၣ်နီၢ်နီၢ်အဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. ဒီးဒီတနံၤပတၢ်အိၣ်မူပတၢ်လဲၤ ပကစးထီၣ်ပသးလၢနၤ, ပကဆၢရ့ဒီးနၤ, ပတၢ်ဘူၣ်ထီၣ်ဘါထီၣ်နၤအံၤ သုတမ့ၢ်လၢတၢ်ဖျါလၢခိရ့ၣ်, ကမ့ၢ်လၢတၢ်သူၣ်အိၣ်သးအိၣ်, ကမ့ၢ်လၢတၢ်သးစဲဘူးဒီးနၤ, တၢ်လဲၤတၢ်လၢနဂံၢ်နဘါအဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤ, ဒီးပကွဲမုာ်နၤစ့ၢ်ကီးလၢနကဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါအံၤန့ၣ်လီၤ. လၢနဖိခွါသးဘိယ့ၣ်ၡူးခရံာ်မံၤဃ့နၤလီၤ ပၢ်သးဘိစီဆှံယွၤသးလၢမူခိၣ်ဧၢ, အၤမ့ၣ်. ပစံးဘျုးဘၣ်သရၣ်မုၣ်ဖးဒိၣ်လၢအဝဲဒၣ် အိးထီၣ်န့ၢ်ပှၤလၢတၢ်ထုကဖၣ် ကွဲမုာ်ကစၢ်ယွၤန့ၣ်လီၤ. တဂီၤညါအံၤဒ်လၢပစံးဒံးအခါ တၢ်သးဝံၣ်တံၢ်ပသးဝံၣ်ဒၣ်ထီဘိလီၤ. ဒီးခဲအံၤစ့ၢ်ကီး ယနာ်လၢဒ်ပစံးဆံးခါအသိးန့ၣ် ပကသးဖှံသးဝံၣ်အီၤစ့ၢ်ကီးန့ၣ်လီၤ. မ့ၢ်ဝဲဒၣ်ထါသးဝံၣ် 364 န့ၣ်လီၤ. မ့ၢ်ဝဲဒၣ် အဝဲဒုးသးဝံၣ်ယၤန့ၣ်လီၤ. အဝဲဒုးသးဝံၣ်ယၤ, ပသးဝံၣ်အီၤမုာ်ထီဘိဒီး မၤသးမံမံကၠွးကၠွးဖိအဃိန့ၣ် ပဝဲသ့ၣ်တဖၣ် ပဆၢသးဝံၤအီၤထီဘိလၢပဆံးဆံးခါလီၤ. အဃိန့ၣ် လၢနတၢ်စၢ်နီၤ ပသးဝံၤအီၤထီဘိလီၤ. အဃိန့ၣ် မိၢ်ယၤဘူၣ်ထီၣ် အသီ 364 အိၣ်ဝဲဒၣ် လွံၢ်ဆၢပမ့ၢ်ထံၣ် ပကဝံသးစူၤသးဝံၤအီၤထီဘိ, ဒီးပကသးဝံၤအီၤလၢတၢ်သူၣ်ပိၢ်သးဝးလၢအမ့ၢ်ဒၣ် ပကစၢ်လၢအတၢ်မ့ၢ်တၢ်ခဲလၢာ်လၢပကဘူၣ်ထီၣ် လၢပကစၢ်အဂီၢ်န့ၣ် တဂီၤညါအံၤ မိၢ်ကဆှၢပှၤလၢတၢ်သးဝံၣ်တၢ်ဒ့, မ့မ့ၢ်ပဝဲသ့ၣ်တဖၣ်ဒီး ပကသးဝံၣ်လၢအဖျၢၣ်သ့ၣ်တဖၣ် လၢကတိၤတၢ်ဒီးပှၤလၢပအိၣ်လၢကၠိဘါယွၤဒ်ပကဂဲၤဆၢထၢၣ်စံးထီၣ်ပတြၢၤသကိးကစၢ်ယွၤ, မ့ၢ်ပဒီပုၢ်ဝဲၢ်လၢအိၣ်လၢ Zoom meeting ပူၤ Facebook Live Stream YouTube သ့ၣ်တဖၣ်ဒ်ကွၢ်လီၤလၢ ဘၣ်လီၤဘၣ်စး ပကသးဝံၣ်စံးထီၣ်ပတြၢၤယွၤလၢသူၣ်လၢသးနီၢ်နီၢ်ကိးဂၤဒဲးန့ၣ်တက့ၢ်. လၢနတၢ်စၢ် မ့ၢ်ယကဲထီၣ်ယဲ ယကလုၢ်ယနၢ်ဟူယံၤ, ဘၣ်ဆၣ်လၢတၢ်နာ် မိၢ်သုဘူၣ်ထီၣ်ဒံး, ဒီးအိၣ်ဆိးယဲလၢနထံ ဒ်ကဘူၣ်ထီၣ် ဘူၣ်ထီၣ်စးသးဘိ, မုာ်ဒီးနၤလၢထူၣ်စုညါ, မိၢ်ယၤဘူၣ်ထီၣ် ဘူၣ်ထီၣ် ဘူၣ်ထီၣ်စးသးဘိ ဒ်ကဘူၣ်ထီၣ်မိၢ်မၤယၤ ဒ်ကမၤနတၢ်လၢယသူၣ်ယသး, ဒီးယဂံၢ်ယဘါဆူၣ်ထီၣ်, တၢ်လၢဟီၣ်ခိၣ်အံၤ ယတသးလီၤဘၣ်, မူခိၣ်ကဲထီၣ်လၢယဂီၢ် ဒ်ကဘူၣ်ထီၣ် ဘူၣ်ထီၣ်စးသးဘိ, မုာ်ဒီးနၤလၢထူၣ်စုညါ, မိၢ်ယၤဘူၣ်ထီၣ် ဘူၣ်ထီၣ် ဘူၣ်ထီၣ်စးသးဘိ ဒ်ကဘူၣ်ထီၣ်မိၢ်မၤယၤ တုၤယလဲၤနုာ်ယဲ ဆူယလီၢ်တနၤ, ဒီးလၢလီၢ်ပစိာ်မဲာ်ညါ, တဲကစၢ်သးဘိ လၢယဂ့ၤယကျၢၤ, မ့ၢ်တၢ်မုာ်ယသးဒိၣ်ဒိၣ် ဒ်ကဘူၣ်ထီၣ် ဘူၣ်ထီၣ်စးသးဘိ, မုာ်ဒီးနၤလၢထူၣ်စုညါ, မိၢ်ယၤဘူၣ်ထီၣ် ဘူၣ်ထီၣ် ဘူၣ်ထီၣ်စးသးဘိ, ထီၣ်မိၢ်မၤယၤ ဘၣ်ဆၣ်တုၤယထံၣ်အကစၢ်နီၣ်ဝဲလၢတၢ်ဖံးထံကျီဘၣ်ခီ, တၢ်ကမုာ်စံးဒိၣ် တဲတသ့လၢၤဘၣ်, မ့ၢ်တၢ်မုာ်လၢထီၣ်ပှဲၤထီၣ် ဒ်ကဘူၣ်ထီၣ် ဘူၣ်ထီၣ်စးသးဘိ, မုာ်ဒီးနၤလၢထူၣ်စုညါ, မိၢ်ယၤဘူၣ်ထီၣ် ဘူၣ်ထီၣ် ဘူၣ်ထီၣ်စးသးဘိ, ဘူၣ်ထီၣ်မိၢ်မၤယၤ စံးဘျုးကစၢ်ယွၤ လၢပအိၣ်ဒီးတၢ်သးဝံၣ် လၢအိၣ်ဒီးအဆူလၢမုာ် အဖျၢၣ်လၢမုာ်န့ၣ်လီၤ. ဒီးမိၢ်ဒ့န့ၢ်ပှၤ ပတမၤတခါန့ၣ် မၤဝဲဒီး pause ဒီး ပ pause သကိး. လၢခံတ pause ဝဲဒီး ပတ pause သကိး, တၢ်န့ၣ်အိၣ်လီၤတခီပၤလီၤစိၤကွၢ်, ပမ့ၢ်ကွၢ်ဒၣ်မၤဒၣ် pause လၢ business class တခါလီၤ. အဖီခိၣ်ပတမၤ business class ဘျီန့ၣ် ပလဲၤသကိးဒ်သိး တၢ်ဒ်သိးဒီး မ့ၢ်တၢ်သးဝံၣ်တခါ လၢကဲထီၣ်တၢ်သးခု လၢပကဘူၣ်ထီၣ်ဒီးကစၢ်အဂီၢ်န့ၣ်လီၤ. တနံၤညါအံၤန့ၣ် ပဝဲသ့ၣ်တဖၣ် ပအဲၣ်ဒိးမၤလိတၢ် ကစၢ်ယွၤအကလုၢ်ကထါ လၢတၢ်အခိၣ်တီအဖီလာ်လၢပကိးဒၣ်လၢတၢ်ဆိၣ်ဂ့ၤလီၤ. တၢ်ဆိၣ်ဂ့ၤလီၤတပာ် grace လၢမ့ၢ်တၢ်ဆိၣ်ဂ့ၤ, အဃိန့ၣ် သးအိၣ်ဖး ဒီးဒုးနၢ်ဟူလိာ်သကိးပသးလံာ်စီဆှံခံတီၤန့ၣ်လီၤ. လံာ်စီဆှံတၢတတီၤ မ့ၢ်ဝဲဒၣ်ဖဲလံာ် 1 မိၤၡ့ အဆၢဒိၣ် 27 အဆၢဖိ 35 လီၤ. လံာ် 1 မိၤၡ့ 27 အဆၢဖိ 35 စံးဝဲဒၣ်ဒ်လဲၣ်. ဒီးစံးဝဲဒၣ်, နပုၢ်ဟဲဝဲဒီးလီတၢ်, ဒီးဟံးန့ၢ်ကွံာ်လံနတၢ်ဆိၣ်ဂ့ၤန့ၣ်လံ. ဒီးစံးဝဲဒၣ်, အမံၤယၤကိာ်, ကြၢးဒီးအီၤတမ့ၢ်ဘၣ်. အဂ့ၢ်ဒ်အံၤ, ခွံၣ်ဘျီယၤခံစုလံ. ဟံးန့ၢ်ကွံာ်ယဝဲၢ်ကိအလီၢ်, ဒီးကွၢ်ကွၢ်, ခဲကနံၣ်အံၤ ဟံးန့ၢ်ကွံာ်လံယတၢ်ဆိၣ်ဂ့ၤလံ. ဒီးစံးဝဲဒၣ်, နတပာ်လီၤတဲာ်တၢ်ဆိၣ်ဂ့ၤတမံၤလၢယဂီၢ်ဘၣ်. လံာ်စီဆှံခံတီၤတတီၤလၢပဝဲသ့ၣ်တဖၣ် ပကဟံးန့ၢ်သကိးသးတၢ်ဂံၢ်တၢ်ဘါ လၢဂီၤဒီးဆၢကတီၢ်နၣ်ရံၣ်န့ၣ် မ့ၢ်ဝဲဒၣ်ဖဲစံၣ်တဲၤတဲလီၤတၢ် အဆၢဒိၣ် 2 အဆၢဖိ 24, စံၣ်တဲၤတဲလီၤတၢ်အဆၢဒိၣ် 2 အဆၢဖိ 24, ပှၤကညီအီၣ်တၢ်ဒီးအီတၢ်, ဒီးမုၢ်လၢ်တၢ်ဂ့ၤလၢအမၤတၢ်အပူၤန့ၣ် မ့ၢ်တၢ်ဂ့ၤကတၢၢ်လၢအဂီၢ်လီၤ. အဝဲန့ၣ်စ့ၢ်ကီး ယထံၣ်လၢအဟဲလၢယွၤအစုလီၤ. အဃိန့ၣ် တဂီၤညါအံၤ ပဝဲလၢအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲးလၢသရိာ်စိမိၤပူၤသ့ၣ်တဖၣ်, လၢ Zoom meeting ပူၤသ့ၣ်တဖၣ်, လၢ Facebook ဒီး YouTube သ့ၣ်တဖၣ်လၢပတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤန့ၣ် ပအဲၣ်ဒိးဟံးန့ၢ်ဝဲဒၣ် တၢ်ဂ့ၢ်ခိၣ်တီ လၢမ့ၢ်ဝဲဒၣ်တၢ်ဆိၣ်ဂ့ၤ ကျေးဇူးတော် လၢကလီၤအါထီၣ်ဒ်ပကိးလၢ grace န့ၣ်လီၤ. ပမ့ၢ်ကွၢ်လံာ်စီဆှံအပူၤန့ၣ် ဖဲလံာ်သးသယုၢ်တၢ်အဆၢဒိၣ် 3 ပာ်ဖျါဝဲဒၣ် အဘျုးအဖှိၣ်အသီအိၣ်ဝဲကိးဂီၤဒဲးလီၤ. ဒီးနမၤတီနကလုၢ်လီၤတံၢ်လီၤဆဲးလီၤ. တၢ်လၢကစၢ်ယွၤမ့ၢ် တမၤန့ၢ်ပှၤတၢ်ဆိၣ်ဂ့ၤလၢအနၢဆံၣ်ဘီသ့ၣ်တဖၣ် လၢအပူၤကွံာ်တသီတၢ်ဘၣ်. တမ့ၢ်စ့ၢ်ကီးဝဲဒၣ် second hand အက့ပှၤက့ၤဆါဝဲဒၣ် Japan ပစ္စည်း second hand သ့ၣ်တဖၣ်, ကစၢ်ယွၤတမၤအတၢ်ဆိၣ်ဂ့ၤလၢတၢ်အလီၢ်လံၤ second hand ဘၣ်. မ့မ့ၢ်တဲဝဲဒၣ်အသီလီၤ. အဃိတနံၤညါအံၤ နပၢၢ်လီၤလၢနီၢ်သီကစီဒီ, တဘျီဘျီပဝဲသ့ၣ်တဖၣ် မုာ်အီၤန့ၣ်အသီ, နံၤအီၤန့ၣ်အသီ, ဘၣ်ဆၣ်ပပၢၢ်လီၤလၢနီၢ်လီၢ်လံၤ, အန့ၣ်ဒ်တနံၤညါအံၤ မ့မ့ၢ်ယွၤတၢ်ဆိၣ်ဂ့ၤအသီဒီးနၤ ကွဲးတံၢ်အဝ့ၢ်ကွ့ၢ်ကၠးဘၣ်ကမ့ၢ်ဧါ. တနံၤညါအံၤ ကွၢ်တၢ်လၢတၢ်ကွၢ်အသီ, တဘၣ်ကွၢ်ယၤဒ်သိးအပူၤကွံာ်တသီတဂ့ၤ, ကွၢ်တၢ်လၢတၢ်ကွၢ်အသီ, ပာ်သးလၢအသီ, အဂ့ၢ်ဒ်လဲၣ်, တနံၤညါအံၤ ကစၢ်ယွၤမ့ၢ်ကစၢ်ယွၤလၢအကတဲာ်ကတီၤမုၢ်ဂီၤအသီဒီးအဘျုးအဖှိၣ်အသီန့ၣ်လီၤ. အဂ့ၢ်ဒ်လဲၣ်, အဝဲမ့ၢ်ကစၢ်ယွၤလၢမၤတၢ်အသီထီဘိလၢပဝဲသ့ၣ်တဖၣ်ပဂီၢ်လီၤ. အဃိန့ၣ် မၤတၢ်အသီဒီးမၤတၢ်အဂ့ၤကတၢၢ်လီၤ. အဂ့ၢ်ဒ်လဲၣ်, နၢ်ဟူအဆၢဒိၣ် 1 အဆၢဖိ 7 န့ၣ် သိၣ်လိပှၤယွၤမ့ၢ်တၢ်ဂ့ၤလီၤ. အဃိအဝဲဒၣ်မၤဒၣ်တၢ်ဂ့ၤလၢပဝဲကိးဂၤဒဲးပဂီၢ်ကိးမုၢ်ဂီၤဒဲးန့ၣ်လီၤ. တနံၤညါအံၤကစၢ်ယွၤတ့လီၤပှၤ အဂ့ၤကတၢၢ်စ့ၢ်ကီးလီၤ. တဘၣ်ကွၢ်မဲာ်ထံကလး, ဒီးတဘၣ်ဆၢတဲာ်ကစၢ်ယွၤအတၢ်တ့နၤအဂ့ၤကတၢၢ်အံၤလၢ တနံၤညါအံၤလၢတၢ်ပာ်ဒ့ၣ်ပာ်ကမၣ်အီၤတဂ့ၤ. အဂ့ၢ်ဒ်လဲၣ်, ပကကွၢ်ဝဲဒၣ် ပတကွၢ်ဒံးတၢ်အါဘၣ်. အစှၤကတၢၢ်ဒ်တဂီၤညါအံၤ ပှၤလၢအပၢၤလီၢ်ပျၢ်အမဲာ်ချံဒ်ကထူးကီးအမဲာ်ကိးဂၤဒဲးမး, ဆိဒီးပှၤလၢအီၣ်သဘုၣ်လၢ်လၢ်ဒ်တပာ်ကီဘၣ်, တနီၤနီၤပျၢ်လၢအမဲာ်လၢသဘုၣ်လၢ်ဒ်မၤတဘၣ်ကီဘၣ်, အဝဲသ့ၣ်ဒ်တမ့ၢ်ကထူးဘံဘၣ်, ဘၣ်ဆၣ်ပှၤလၢအမဲာ်ဝါဆှံသ့ၣ်တဖၣ် လၢအိၣ်လၢတၢ်မဲာ်ညါသ့ၣ်တဖၣ်အံၤ, သရၣ်တဂၤတဲဝဲဒၣ်သးမဲာ်ဆါ ဒီးသးလဲၤထဲးကွံာ်အီၤဝံၤဒီး တၢ်သးကလဲၤထီထီၣ်က့ၤအီၤသးမဲာ်န့ၣ် သးလဲၤလၢ dentist လၢမ့ၢ်သွားစိုက်ဆရာဝန်, သွားဆရာဝန်အအိၣ်, သးတဲအီၤ ယအဲၣ်ဒိးထီထီၣ်က့ၤယမဲာ်လၢယမဲာ်အလီၢ်ဟိအံၤန့ၣ်လီၤ. အဆင်တပြေဘူး ယအီၣ်တၢ်ညၣ်ဒီးလဲၤနုာ်လၢတၢ်ကဆူး, တဘျီဘျီအီၣ်ပထီၣ်သးလဲၤနုာ်လီၤ ဒီဒူၣ်ဖဲန့ၣ်ဘျီန့ၣ် အံၣ်ကတသ့ဘၣ်, ထီထီၣ်က့ၤန့ၢ်ယၤယမဲာ်, တဲဝဲဒၣ် နအဲၣ်ဒိးထီထီၣ်လၢတရူးမ့ၢ်, နအဲၣ်ဒိးထီထီၣ်လၢ Japan မ့ၢ်, နအဲၣ်ဒိးထီထီၣ်လၢ အန့ၣ် ယိုးဒယားမ့ၢ်, သးတဲအီၤ တရူးမ့ၢ်န့ၣ်ထဲလဲၣ်, တဲဝဲဒၣ် 13,000, မ့ၢ်ဧါ, ယိုးဒယားခါအီၤ, ယိုးဒယားခါ 5,000, Japan အီၤ, Japan တခါန့ၣ် အိၣ်ဝဲဒၣ် 8,000, ဟ့ၣ်, အိၣ်ဒံးဧါ, တဲအိၣ်ဒံးတခါန့ၣ်, တဲဝဲအံၤတခါန့ၣ် မ့ၢ်ထီၣ်ဒ်သိးလီၤ original လီၤ, 1,000 2,000, ဖဲန့ၣ်ဘျီန့ၣ် သးကဂံၢ်ကွၢ်သးမဲာ်အိၣ် 30,000, အမုၢ်လံ ယမဲာ်တခါလၢကစၢ်ယွၤတ့လီၤယၤအိၣ် 30,000, မ့ၢ်ထီၣ်ဘၣ်ဖုခီဘ့ၣ်ဒဲးကိးဖဲန့ၣ် အကလီၤ 30, 40 ဘျဲၣ်ညါ, အဃိန့ၣ် တနံၤညါအံၤ ပဝဲသ့ၣ်တဖၣ် အန့ၣ်တၢ်မး သးထီၣ်လၢအဂ့ၤကတၢၢ်လီၤ. သးလဲၤအံၣ်ဘၣ်အီၤတကးသံနၤဧၢ, သးမဲာ်အိၣ်တ့ၢ်လၢတကးသံအလိၤ, အဃိန့ၣ် တနံၤညါအံၤ နကထီမဆါအဂ့ၤထဲလဲၣ်ထဲလဲၣ်, တဘျီဘျီန့ၣ် အိၣ်တ့ၢ်လၢတကးသံအလိၤသ့, တနီၤနီၤအီၣ်ဝဲဒၣ်ပအံဘျီန့ၣ် အမဲာ်ဒီးပအံဆၢဘူးလိာ်သး, မ့ၢ်တၢ်ကီဖးဒိၣ်လံလီၤ. အဃိတနံၤညါအံၤ ကစၢ်ယွၤဒ် တ့လီၤန့ၢ်ပှၤတၢ်ခဲလၢာ်ခဲဆ့မး, ပမ့ၢ်ကွၢ်မး မ့ၢ်တၢ်ဂ့ၤဒိၣ်မးလီၤ. ဒီးမ့ၢ်တၢ်အဂ့ၤကတၢၢ်လီၤ. ယဟဲက့ၤမၤတၢ်သီသီဖဲခါန့ၣ် ယအိၣ်ဒီးအဖုသရၣ်စီၤဝါ သးပှၢ်လံဖဲန့ၣ်ခါ, ပသးကအီၣ်မ့ၤပှၤဆိၣ်ဂ့ၤတၢ်အီၣ်ဝံၤ, ပှၤဘါထုကဖၣ်လၢတၢ်အီၣ်ဝံၤလီၤတဲ, သရၣ်ဖိ ယကမၢဒိၣ်မၢပှၢ်နၤတခါ, ဒီးနသးအီၣ်မ့ၤပသ့ဒီးပစု သးမၢဒိၣ်မၢပှၢ်, တဲသရၣ်ဧၢ, က့ၤလၢယဟံၣ်, က့ၤတဲနဖံန့ၣ်, တဲအဖုအမဲာ်အိၣ်တ့ၢ်, အဖုလဲၤဘါယွၤအမဲာ်တပာ်, အမဲာ်ထီၣ်ကးဝဲအတၢ်န့ၣ်အိၣ်တ့ၢ်အဂၤလၢဘၣ်ဟဲက့ၤစိာ်န့ၣ်, အဃိန့ၣ်တနံၤညါအံၤန့ၣ် ပဝဲသ့ၣ်တဖၣ် လၢပမ့ၢ်ဝဲဒၣ် ကစၢ်ယွၤလၢအမ့ၢ်တၢ်ဂ့ၤ, ကစၢ်ယွၤလၢအမၤတၢ်ဂ့ၤတဂၤအံၤန့ၣ်, အဝဲမၤန့ၢ်ပှၤတၢ်အပိာ်တအိၣ်နီတခါဘၣ် အိၣ်ဒၣ်ထဲဘၣ်ဂ့ၤဘၣ်ဝီလီၤ. ဒီးတနံၤညါအံၤစ့ၢ်ကီးန့ၣ် ပထံၣ်ဘၣ်လၢမ့ၢ်ဒၣ်ယွၤအတၢ်ဆိၣ်ဂ့ၤအဃိန့ၣ် ပအိၣ်မူဘၣ်ပဝဲ, ယွၤအတၢ်ဟ့ၣ်ခွဲးဟ့ၣ်ယာ်ပှၤအဃိန့ၣ် ပဝဲသ့ၣ်တဖၣ် ပဘူၣ်ထီၣ်ဘါထီၣ်ဘၣ်ဒံးကစၢ်ယွၤန့ၣ်လီၤ. အဃိတနံၤအံၤ ပကမၤလိသကိးတၢ်ဂ့ၢ်လၢ Grace တၢ်ကတိၤဖိ ယဲၢ်ဖျၢၣ်အံၤအဖီခိၣ်န့ၣ် ပဝဲသ့ၣ်တဖၣ် ပကဟံးန့ၢ်သကိး ကစၢ်အတၢ်အၢၣ်လီၤအီလီၤ လၢပကဂံၢ်ထီၣ်က့ၤ ကစၢ်ယွၤအတၢ်ဆိၣ်ဂ့ၤန့ၣ်လီၤ. တၢ်ကတိၤတၢတဖျၢၣ် လၢအမ့ၢ်ဒၣ် Grace လၢအမ့ၢ်ဒၣ် G န့ၣ် တနံၤညါအံၤ သိၣ်လိပှၤ တၢ်လၢတၢ်ဆိၣ်ဂ့ၤန့ၣ် မ့ၢ်ယွၤအတၢ်ဟ့ၣ်လီၤ. Gift မ့ၢ်ယွၤအတၢ်ဟ့ၣ်လီၤ. တၢ်လၢတၢ်ဆိၣ်ဂ့ၤန့ၣ် ဟဲဒၣ်လၢတၢ်ဆိၣ်ဂ့ၤအကစၢ်အအိၣ်န့ၣ်လီၤ. ပမ့ၢ်ကွၢ်မုၢ်ဂၤလံာ်စံၣ်တဲၤတဲလီၤတၢ်အဆၢဒိၣ် 2 အဆၢဖိ 24 န့ၣ် တဲဒၣ်ဒ်လဲၣ်, တၢ်အဂ့ၤကတၢၢ် လၢပှၤကညီအီၣ်တၢ်, လံာ်စီဆှံသ့သ့ၣ်ညါတၢ်လီၤ. တၢ်အဂ့ၤကတၢၢ်လၢပှၤကညီအီၣ်တၢ်ဒီးအီတၢ်ဒီး တၢ်လၢအဝဲဆၢမၤဝဲန့ၣ် မၤဘၣ်ဝဲန့ၣ် တၢ်ဂ့ၤထဲသိးန့ၣ်တအိၣ်ဘၣ်. ကလီၤဝါကျိာ်တၢ်ဂ့ၤအလီၢ်န့ၣ် သုကွၢ်ဒၣ် nothing better than, ဂ့ၤန့ၢ်အန့ၣ်တအိၣ်ဘၣ်. တၢ်ဂ့ၤန့ၢ်အန့ၣ်တအိၣ်လၢၤဘၣ်. အဃိန့ၣ် တနံၤညါအံၤန့ၣ် လၢပှၤကညီအဂီၢ်န့ၣ် တၢ်လၢအဲၣ်ဒိးအီၣ်အီၣ်ဘၣ်ဝဲ တၢ်တခါအံၤ, တၢ်လၢအဲၣ်ဒိးအီအီဘၣ်ဝဲ, ဒီးတၢ်လၢအဝဲဆၢမၤဝဲမၤဘၣ်ဝဲန့ၣ် တနံၤညါအံၤမ့ၢ်တၢ်အဂ့ၤကတၢၢ်, မ့ၢ်တၢ်သးမံ, မ့ၢ်တၢ်လၢတၢ်ပှဲၤလၢပှၤတဂၤအဂီၢ်လီၤ. အဃိန့ၣ် တဲဒ်အံၤဒီး တၢ်ဆိကမိၣ်ဆှၢက့ၤပှၤဖဲပလဲၤဝဲဒၣ်ထံဂၤကီၢ်ဂၤသီသီတဘျီ, ယတၢ်ဆိကမိၣ်တဘၣ်ကမ့ၢ် Australia ပလဲၤဘါယွၤလၢဟံၣ်တဖျၢၣ် ပဒီသကိးလွံၢ်ဂၤ ဘၣ်လၢဖိသၣ်တဂၤ birthday, တၢ်ဖိသၣ် birthday လၢထံဂၤကီၢ်ဂၤ အါတက့ၢ်ပှၤမၤန့ၢ်အီၤဒၣ် အဝဲသ့ၣ်အကၠဲး ပှၤမၤ pizza ဘါယွၤဝံၤ ကွၢ်လီၤဝဲပာ်လီၤ pizza တခါ, တၢ်တခါအံၤဘၣ်လၢပှၤအီၣ်မ့ၤဆံး, နာ်က့ပှၤဟဲပာ်လီၤ pizza ပအီၣ် pizza အီၣ်ဒ်အီၣ်လီၤကွၢ် တကပၤပှဲၤတကပၤဟိနၤ ဟဲပှၤကအိၣ်ခံမျိုးမျိုးနီၤ တကပၤဒ်ပှဲၤမး နာ်က့တကပၤန့ၣ်ဟိလီၤဒီးအတၢ်လီၤ လၢခံ 17 နၣ်ရံၣ်တခီန့ၣ် တဲဝဲဒၣ် ပသ့အိၣ်ဒံးတဖျၢၣ်ဒံး လဲၤဒီး ဘါယွၤ ထဲန့ၣ်ဒ်တသံးသးဒံး သးဝံၣ်တၢ်ဝံၤ ဟဲပာ်လီၤတဲအံၤတခါန့ၣ် ပလဲၤမၤလီၤဃာ် order pizza လၢအမ့ၢ်ဟဲလၢ Italy နၢ်ဟူ pizza တဂၤ ပှၤကညီအခီၣ်ဖိကနီၣ်လီၤတစဲးလံ အီၣ်ဒီး pizza လီၤ. အီၣ်ဘျီန့ၣ် ဒီးနအီၣ်ဂီၤခီ မုၢ်ဆါခီတုၤလၢ pizza ဘျီဒၣ် ယံာ်ဒီးဘျီနကပံာ်ဒၣ်ဟီ ဟးကီၤလီၤ 2 နၣ်ရံၣ်တခီ တဲဝဲဒၣ်ဟံၣ်ကစၢ်တဂၤန့ၣ် အဲၣ်ဒိးဘါတၢ်စံးဘျုးစံးဖှိၣ် ပလဲၤသးဝံၣ်တၢ် လဲၤဘါယွၤဝံၤဘျီ တဲဒၣ်အံၤတခါန့ၣ် ပသ့ၣ်ညါလၢသရၣ်သ့ၣ်ကဟဲအဃိသတးန့ၣ် မ့ၢ်န့ၣ်သုအီၣ်ယိလံ အဃိပမၤ pizza လၢပကစၢ် အံၤမ့ၢ်လံ နၢ်ဟူ pizza ဘျီ သးဝံၣ်တၢ်ဒီးဒူကနီၣ်လီၤနီၤ. ဆိုတော့န့ၣ် ဒီတနံၤနတအီၣ်န့ၢ်ယၤ pizza န့ၣ် နအီၣ် pizza ဖဲပၢဒံးပှဲၤသးမးပတတံၢ်န့ၣ်နီၤ. ဘျီပက့ၤတုၤလၢဟံၣ်ကိၣ်မနၤဂီၢ် 8 နၣ်ရံၣ် 8 နၣ်ရံၣ်တဃၣ်ဃၣ်န့ၣ် ပက့ၤလၢဟံၣ်ကစၢ်အိၣ် က့ၤတိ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  တဲအညါ နမ့ၢ်ဖိထံဖိ ညၣ်အံၤထံဖိတအိၣ်ဝဲ တဲဝဲဒၣ်သရၣ်ဧၢ အိၣ် ယသ့ၣ်နီၣ်ပသံသကိးလုၢ်ဂၤ ပအီၣ်ပသ့ၣ်မ့ၢ်ညၣ်အံၤထံဒီးတခီဖျိန့ၣ် ဘဲပသ့ၣ်န့ၣ် ဖဲန့ၣ်မးဂၤ ပတၢ်အဆံးဖိပံာ်ဒီးတစဲး မ့မ့ၢ်တဒီတနံၤမၤသးဖဲဖဲန့ၣ် ဟိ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  ပှဲၤဒ်ပှဲၤတကပၤ ဟိတကပၤ ခီပညီန့ၣ် ပအဲၣ်ဒိးအီၣ်တၢ် တၢ်နအီၣ်န့ၢ်ယၤ နတအီၣ်န့ၢ်ယၤန့ၣ် နဟဲဖဲဒ်ပှဲၤကစီဒီး ဘၣ်ဆၣ်မၤသးတၢ်လိၣ်တခါလီၤ. အဃိန့ၣ် လံာ်စီဆှံတဲဝဲဒၣ် တနံၤညါအံၤတၢ်လၢနဆၢအီၣ်ဘၣ်နအီၣ်ဘၣ်, တၢ်လၢနဆၢအီဘၣ်နအီဘၣ်လံ, တၢ်လၢနဆၢမၤနသးစဲအီၤနမၤဘၣ်လံန့ၣ် မ့ၢ်တၢ်အဂ့ၤကတၢၢ်လၢပှၤကညီတဂၤအမုၢ်လၢ်တၢ်လီၤ. ဘၣ်ဆၣ်သ့ၣ်ညါဒီး အအံၤစ့ၢ်ကီး မ့ၢ်ဒၣ်တၢ်ဟဲလၢကစၢ်ယွၤလီၤ. အဃိန့ၣ် တနံၤအံၤ တၢ်လၢအထူၣ်ဖျဲးဒီးကစၢ်ယွၤမးဒိၣ်နီတခါန့ၣ် လံာ် 1 မိၤၡ့အဆၢဒိၣ် 27 လၢမုၢ်ကပဖးအီၤ လၢပမ့ၢ်ကွၢ်က့ၤဝဲဒၣ်န့ၣ် ပကထံၣ်ဘၣ်ဝဲဒၣ် ပၢ်ဖးဒိၣ် လၢအမ့ၢ်ဒၣ်စီၤအံၤစဲး အဝဲဒၣ်အိၣ်ဒီးအဖိတဃံးနၤ, အဖိခံဂၤအံၤလၢအိၣ်ဖျဲၣ် အဝဲၢ်ခွါစီၤအ့ၡီၤဟဲထီၣ်န့ၣ် အပုၢ်ဒ့ခွါန့ၣ် အဝဲဒၣ်အိၣ်ဖျဲၣ်လၢအမိၢ်ဝဲပၢပူၤတဂၤ ကၠီဃာ်ဝဲဒၣ်အဝဲၢ်အခီၣ်နၢၣ်ခံဒီးအိၣ်ဖျဲၣ် အဃိကၠီဃာ်ဝဲဒၣ် အဝဲသ့ၣ်လၢဒၢလီၢ်ပူၤဒဲကးန့ၣ် မ့ၢ်ပှၤသ့ၣ်တဖၣ် လၢအဝဲသ့ၣ်လုၢ်ထီၣ်ဝဲဒၣ် ဖိဝဲၢ်ကိအလီၢ်, ပမ့ၢ်တဲဝဲဒၣ်လုၢ်ထီၣ်သးတၢ်ဆိၣ်ဂ့ၤသ့ဝဲဒၣ်န့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ်အပၢ် ဖဲအမဲာ်တထံၣ်လၢတၢ်ဂ့ၤဂ့ၤဘၣ်န့ၣ် အဝဲဒၣ်ကိးဝဲဒၣ်အဖိခွါဒိၣ် အဝဲသ့အဲၣ်ဝဲဒၣ်အဖိခွါဒိၣ် ဘၣ်မနုၤလဲၣ်န့ၣ် စီၤအံၤစဲးန့ၣ် အဝဲကဲဝဲဒၣ်တၢ်မံၤလၢ်အညၣ်, ဒီးအဖိခွါအဒိၣ်အီၤန့ၣ်မ့ၢ်ပှၤတဂၤလၢ အဝဲဒၣ်လူၤတၢ်မံၤလၢ်သ့အဃိသတးန့ၣ် တဲဝဲဒၣ်တချုးလၢယသံန့ၣ် ယကဆိၣ်ဂ့ၤနၤလီၤ. တၢ်ဂ့ၢ်တခါအံၤ မိၢ်နၢ်ဟူဝဲဒၣ်, မိၢ်နၢ်ဟူဝဲဒၣ်ဒီးတဲစ့ၢ်ကီးအဖိခွါစံးန့ၣ်, နဲစ့ၢ်ကီးလဲၤ, လဲၤမၤသံမဲာ်တဲးလဲး, ဟဲက့ၤစိာ်ဒီးတဲတဲ ယကဖီန့ၢ်နၤ, ဒီးလဲၤဟံးန့ၢ်တၢ်ဆိၣ်ဂ့ၤ. ဖဲန့ၣ်အဖိခွါတဲအီၤ ယပၢ်မ့ၢ်သ့ၣ်ညါလၢယတမ့ၢ်စီၤအံၤၡီၤဘၣ်ဒီး ဘၣ်သ့ၣ်သ့ၣ် ယကဘၣ်တၢ်ဆိၣ်ဂ့ၤတမ့ၢ်ဘၣ်, ယကဘၣ်လၢတၢ်ဆိၣ်ဃီၣ်ဟီ. ဖဲဒၣ်မိၢ်တဲ မ့မ့ၢ်လၢတၢ်ဆိၣ်ဃီၣ်အဂီၢ်န့ၣ် ယကဒီဒံနၤယခိၣ်ခဲလၢာ်ခဲဆ့, လိၣ်ဒၣ်နမ့ၢ်မၤန့ၢ်တၢ်ဆိၣ်ဂ့ၤဒီးဝံၤလီၤ. အဃိန့ၣ်ပထံၣ်ဘၣ်ဝဲဒၣ် ဖဲစီၤအံၤစဲး လဲၤ ပကထံၣ်ဘၣ်ဒၣ်လၢအဖိခွါစီၤယၤကိာ်န့ၣ် လဲၤလီန့ၢ်ဝဲဒၣ်အပၢ် စီၤအံၤစဲးအတၢ်ဆိၣ်ဂ့ၤခဲလၢာ်ခဲဆ့ ဝံၤဒီး ဖဲအဝဲၢ်ခွါဟဲက့ၤန့ၣ် မုၢ်ကပကထံၣ်ဘၣ်ဒၣ် မ့ၢ်တၢ်ဆိၣ်ဂ့ၤလၢယဂီၢ်တအိၣ်လီၤတဲာ်နီတခါလဲၣ်. တၢ်လၢပှၤကညီဟ့ၣ်နၤတၢ်န့ၣ် လၢာ်သ့နၤ တၢ်လၢပှၤကညီအတၢ်ဆိၣ်ဂ့ၤန့ၣ် လၢာ်သ့. အဃိန့ၣ် လံာ်စီဆှံပူၤ တၢ်အလၢာ်သ့သ့ၣ်တဖၣ် ယကယၢၤထီၣ်ပျးသု လၢလံာ်စီဆှံပူၤန့ၣ် ပမ့ၢ်ကွၢ်ဝဲဒၣ် မုၢ်လၢကၤနါန့ၣ် ပှၤကညီကတဲာ်ကတီၤဃာ်ဝဲဒၣ် စပံးထံ လၢတၢ်တူၢ်လိာ်အံၤလၢာ်ဝဲဒၣ်ဒီး မ့ၢ်တၢ်တခါလၢကဟဲစိာ်ဒီးတၢ်မဲာ်ခိၣ်မဲာ်ဆှးန့ၣ်လီၤ. အဝဲသ့ၣ်တမ့ၢ်ကတၢၢ်ပိာ်ဝဲဒၣ်တမ့ၢ်ဘၣ်, ကအိၣ်ဖှိၣ်ကၠၢကၠၢနးနး လၢတၢ်ဖျီတဘျီအံၤအဂီၢ်လီၤ. ဘၣ်ဆၣ်ပဘၣ်နၢ်ပၢၢ်ဝဲဒၣ် ပှၤကညီတၢ်သုးတၢ်ကျဲၤန့ၣ်လၢာ်သ့. ပကကွၢ်ကဒီးဖဲဝံ, တၢ်လၢဝံန့ၣ်မ့ၢ်ယွၤအပှၤကညီန့ၣ်, ဝံတဂၤသံဒီးပာ်တ့ၢ်ဝဲဒၣ်အမါ, ဒီးအဖိခံဂၤန့ၣ် ပာ်တ့ၢ်ဝဲဒၣ်ဃုာ်ဒီးတၢ်မနုၤလဲၣ်, ဒ့ၣ်ကိၢ်ကမၣ်အဂီၢ်, ပှၤဒ့ၣ်ကိၣ်ကမၣ်အဂီၢ်, ပှၤငွေရှင်သ့ၣ်တဖၣ်ကဟဲဟံးဝဲဒၣ်စ့ဒီးကက့ၤသ့ဝဲဒၣ်အဖိလီၤ. ဖဲန့ၣ် အဝဲလဲၤဆူဝံအအိၣ်ဒီးတဲဝဲဒၣ်ဒ်လဲၣ် တၢ်န့ၣ်ယဝၤသံလံ, ပာ်တ့ၢ်ယၤဃုာ်ဒီးဒ့ၣ်ကမၣ်သ့ၣ်တဖၣ်လီၤ. ခဲအံၤဒ့ၣ်ခိၣ်ကမၣ်ဂီၤအခိၣ်သ့ၣ်တဖၣ်န့ၣ် ကဟဲဟံးဝဲဒၣ်ယဖိလီၤ. ဖဲန့ၣ်ဝံသံကွၢ်အီၤ, နဟံၣ်တၢ်မနုၤအိၣ်လဲၣ်. အဝဲတဲဒၣ်တၢ်မနုၤမးတအိၣ်. ဖဲန့ၣ်တဲဝဲဒၣ်အိၣ်ဒၣ် သိလၢအမဲာ်ဒၣ်သ့ၣ်စၤယံၣ်အပလီအတကိးလီၤ. အိၣ်ဒုးအိၣ်မးအိၣ်ဒၣ်လဲာ်အိၣ်အတကိးလီၤ. အဃိန့ၣ်တနံၤအံၤတၢ်လိၣ်လၢဟံၣ်တဖျၢၣ်အံၤအပူၤန့ၣ် ပထံၣ်ဘၣ်ဝဲဒၣ်တၢ်လၢာ်ဝဲဒၣ်ခဲလၢာ်, တုၤဒၣ်လဲာ်လၢ ပလီအိၣ်ဒၣ်ကယၢၢ် အိၣ်ဒၣ်အတကိးန့ၣ်လီၤ. အဃိပထံၣ်ဝဲဒၣ်တနံၤညါအံၤ ပှၤကညီသုးကလဲၤတၢ်န့ၣ် အိၣ်ဒီးအလၢာ်, အိၣ်ဒီးအတကိး, တကးဒံးဘၣ် ပကထံၣ်ဘၣ်စ့ၢ်ကီးဝဲဒၣ် အါမံၤလီၤ လၢအမ့ၢ်ဒၣ်ချံဟဲ လၢကဖီၣ်ညၣ် ဘၣ်ဆၣ်ကဘၣ်က့ၤကလီ, ပှၤကညီန့ၣ် အိၣ်ဝဲဒၣ်ဒီးတၢ်ဂ့ၢ်သ့ၣ်တဖၣ်အံၤဘၣ်ဆၣ် မ့မ့ၢ်တၢ်အိၣ်ဒီးကစၢ်ယွၤအံၤန့ၣ် အဝဲဒၣ်ကဒုးလၢထီၣ်ပှဲၤထီၣ်က့ၤဝဲဒၣ် တၢ်လီၤဟိသ့ၣ်တဖၣ်အံၤခဲလၢာ်ခဲဆ့န့ၣ်လီၤ. အဃိတနံၤအံၤစီၤယၤကိာ် လဲၤဃ့ဝဲဒၣ်တၢ်ဆိၣ်ဂ့ၤန့ၣ် လဲၤဃ့ဝဲဒၣ်လၢပှၤလၢအဟ့ၣ်တၢ်ဆိၣ်ဂ့ၤလၢာ်သ့အအိၣ်န့ၣ်လီၤ. တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်ဒ်န့ၣ် ပသ့ၣ်ညါဝဲဒၣ် ကစၢ်ယွၤလၢအဆိၣ်ဂ့ၤပှၤန့ၣ် ယိၤဟၣ် 1:16 န့ၣ်တဲဝဲဒၣ်ဒ်လဲၣ်, ယွၤဒီကထြၢတၢ်ဆိၣ်ဂ့ၤ လၢတၢ်ဆိၣ်ဂ့ၤအဖီခိၣ်န့ၣ်လီၤ. Grace upon grace, အတၢ်ဆိၣ်ဂ့ၤတလၢာ်နီတဘျီနီတစုဘၣ်န့ၣ်လီၤ. ပဝဲသ့ၣ်တဖၣ်အံၤ ပစံးဘျုးယွၤအဒိၣ်ကတၢၢ်တခါ, ဖဲအ့းဖ့းစူးအခိၣ် 2 အဆၢဖိ 8, 9, လၢပဝဲသ့ၣ်တဖၣ်အအံၤတခါဒ်ပှၤကညီဟ့ၣ်ပှၤတသ့ဘၣ်, ထဲယွၤတဂၤဟ့ၣ်ပှၤသ့န့ၣ်လီၤ. အအံၤမ့ၢ်ဝဲဒၣ် တၢ်ဆိၣ်ဂ့ၤလၢအမ့ၢ်ဝဲဒၣ် တၢ်အုၣ်က့ၤခီၣ်က့ၤတၢ်ဆိၣ်ဂ့ၤန့ၣ်လီၤ. အ့းဖ့းစူး 2 ဆၢဖိ 8, 9, အဂ့ၢ်ဒ်အံၤ, သုတုၤလၢတၢ်အုၣ်က့ၤခီၣ်က့ၤသုလၢတၢ်ဘျုးတၢ်ဖှိၣ်လၢတၢ်နာ်အဃိလီၤ. တၢ်ဆိၣ်ဂ့ၤလၢအဒိၣ်ကတၢၢ်လၢပဝဲသ့ၣ်တဖၣ်ပဘၣ်စံးဘျုးကစၢ်ယွၤန့ၣ် မ့ၢ်ဒၣ်တၢ်အုၣ်က့ၤခီၣ်က့ၤလၢကစၢ်ယွၤဟ့ၣ်ပှၤလၢတၢ်ဘျုးတၢ်ဖှိၣ်အဃိလီၤ. အဝဲန့ၣ်တမ့ၢ်ဘၣ်လၢသုဃိဒၣ်သုဝဲဘၣ်, မ့ၢ်ယွၤအတၢ်ဟ့ၣ်လီၤ. အဃိန့ၣ် တၢ်ဆိၣ်ဂ့ၤန့ၣ်မ့ၢ်ဒၣ် gift လၢမ့ၢ်ဒၣ်တၢ်ဟဲလၢကစၢ်ယွၤလီၤ. အဃိတနံၤအံၤ တၢ်လိၣ်ဒီးပဝဲသ့ၣ်တဖၣ်, တၢ်လီၤဟိဒီးပဝဲသ့ၣ်တဖၣ် အိၣ်ဝဲဒၣ်ကိးဂၤဒဲးန့ၣ်လီၤ. တနံၤညါအံၤတဘၣ်ဃ့လၢပှၤကညီတဂ့ၤ, အါဘျီကမၤမဲာ်ဆှးသုန့ၣ်လီၤ. ဘၣ်ဆၣ်တနံၤညါအံၤဃ့လၢကစၢ်ယွၤ, အဝဲဒၣ်အမံၤကိးဂၤန့ၣ်မ့ၢ်ဝဲဒၣ် အဝဲဟ့ၣ်တၢ်ဆိၣ်ဂ့ၤလၢပှၤလၢအဃ့လၢအီၤအဂီၢ်န့ၣ်လီၤ. အဃိန့ၣ် တနံၤညါအံၤ ပှၤယူဒၤဖိကိးဝဲဒၣ်ကစၢ်ယွၤအမံၤလၢ El Shaddai, အခီပညီန့ၣ်မ့ၢ်ဒၣ် more than enough, ဟ့ၣ်တၢ်ဂ့ၤန့ၢ်ဒံးတၢ်လၢနဃ့န့ၣ်လီၤ. အအံၤမ့ၢ်ဝဲဒၣ်တၢ်ဂ့ၢ်တၢတခါန့ၣ်လီၤ. ခံခါတခါလၢမ့ၢ်ဝဲဒၣ် R, မ့ၢ်ဝဲဒၣ် repentance, လၢအမ့ၢ်ဝဲဒၣ် တနံၤညါအံၤ ပဝဲလၢအမ့ၢ်ပှၤဘၣ်ဆိၣ်ဂ့ၤသ့ၣ်တဖၣ်အံၤ ပကဘၣ်ဆၢထၢၣ်လၢတၢ်ပီၢ်ယၢ်လီၤက့ၤပသး လၢပကစၢ်အမဲာ်ညါန့ၣ်လီၤ. ယၡါယၤ 53, ယသ့မးန့ၢ်တၢ်ဂံၢ်တၢ်ဘါလၢလံာ်စီဆှံတဆၢအံၤဖဲ ယဃုဝဲဒၣ်တၢ်ဂ့ၢ်တခါအံၤန့ၣ်လီၤ. အဂ့ၢ်ဒ်လဲၣ်, ဝံယၡါယၤဒုးအဝဲဒၣ် နဲၣ်ဖျါပှၤဒ်ကစၢ်ယွၤဒုးနဲၣ်အီၤအသိးန့ၣ်, ပမ့ၢ်ကွၢ်ဝဲဒၣ်ဖဲယၡါယၤ 53 အဆၢဖိ 3 ဖဲန့ၣ်တဲဝဲဒၣ်ဒ်လဲၣ်န့ၣ်, ပဝဲဒၣ်အံၤ, အဝဲတဲဝဲဒၣ်ပဝဲသ့ၣ်တဖၣ်အံၤ, ဒ်သိအသိးန့ၣ် ပဟးဖျိးကျဲခဲလၢာ်လံ. ဒိလီၤပှၤလၢသိ, အအံၤစ့ၢ်ကီးမ့ၢ်ကစၢ်ယွၤအတၢ်ဒိလီၤတခါလီၤ. ဒိလီၤပှၤလၢသိ, ဘၣ်ဆၣ်တမ့ၢ်သိလၢအပိာ်ကစၢ်ခံဘၣ်, သိလၢအဟးဖျိးကျဲ, ယထံၣ်ဘူးသိလၢအဟးဖျိးကျဲတဘျီ သိဖးတနုၤန့ၣ် အနၢၤကွ့အီၤ, ဖဲပဒိးဝဲဒၣ်သိလ့ၣ်န့ၣ် အဝဲဒၣ်ဟဲဃ့ၢ်လီၤဝဲဒၣ် ဒီးထံအကီၢ်ဒၣ်ပှၤနီၣ်သိလ့ၣ်အစသံလၢမါတဆံးန့ၣ်, ဖဲပှၤနီၣ်သိလ့ၣ်တဂၤထံၣ်ဆၢဝဲဒၣ်ဒီး အဝဲဒၣ် ပဒ့ၣ်သးဒ်သ့, ဘၣ်ဆၣ်သိတဒုဃ့ၢ်ထီၣ်ဃ့ၢ်လီၤ ဃ့ၢ်ထီၣ်ဃ့ၢ်လီၤ ပသုကွၢ်ပှၤနီၣ်သိလ့ၣ်, ပတဲအဘၣ်ဃီမလဲၣ် အဖးတံၢ်ကံဒီးဘၣ်မၤသးအိၣ်တတုၤလီၤ ဆိတတုၤလီၤ သးတဖိအသီၣ်ဆွံ, ဆွံ, တဲဝဲဒၣ် လီၤဖးဒီးအသကိးလီၤ. တနံၤညါအံၤ သိဖါဒၣ်လဲာ် အနၢၤကွ့အီၤ, ဘၣ်ဆၣ်လီၤဖးဒီးအသကိးန့ၣ် တဲဝဲဒၣ်အိၣ်တတီၤဖိကါကတၢၢ်သံအီၤလီၤ တၢ်တဒုအံၤန့ၣ်. အဃိန့ၣ် တနံၤညါအံၤတဲဝဲဒၣ်ဒ်လဲၣ်, ပထံၣ်ဘၣ်ဝဲဒၣ် တဲဝဲဒၣ် ပလဲၤကပၤကပၤ တၢ်လၢသိန့ၣ်ဘၣ်လဲၤပိာ်သိကစၢ်ခံတမ့ၢ်ဧါ. ဘၣ်ဆၣ်က့သိလၢအဟးကပၤကပၤ အဝဲန့ၣ်မ့ၢ်ဒၣ်ယၤ မ့ၢ်ဒၣ်ပဝဲသ့ၣ်တဖၣ် လၢပလဲၤကပၤကပၤ လၢအကျဲဒၣ်ဝဲ တဂၤလၢအကျဲဒၣ်ဝဲလီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပတၢ်ကမၣ်တၢ်ဂံၢ်စၢ်ဘါစၢ်အိၣ်ဒီးပှၤကိးဂၤဒဲး လၢပဟးကပၤကပၤ လၢပတလဲၤတၢ်လၢကစၢ်တၢ်မ့ၢ်တၢ်တီအပူၤဘၣ်န့ၣ်လီၤ. ဘၣ်ဆၣ်တနံၤအံၤပကဖးကွၢ်အဆၢဖိ 10, နဖးမ့ၢ်ပျီမးပျီ နဖးတဘျီတလၢဖး ဖးခံဘျီပျီတစဲး ဖးသၢဘျီတလၢဖး, တဲဝဲဒၣ်ဒ်လဲၣ်န့ၣ် တဲဒၣ်, ဒီးဘၣ်ယွၤအသးလၢအကမၤသဘှံးအီၤ, မၤနးမၤဖှီၣ်အီၤလီၤ. တုၤအပာ်ထီၣ်အသးလၢတၢ်လုၢ်လၢတၢ်ဒဲးဘးအဃိဒီး, ကစၢ်ခရံာ် လၢပဝဲသ့ၣ်တဖၣ်အဖီၣ် ကစၢ်ယွၤဒုးတူၢ်အီၤတၢ်နးတၢ်ဖှီၣ်နးနးကလဲာ်တုၤဒၣ်လၢကစၢ်ယွၤကွၢ်က့ၤအမဲာ်တဘူၣ် ကွၢ်က့ၤအမဲာ်ကဘူၣ်ဧါ, နတၢ်ဒဲးဘးဆိကစၢ်ခရံာ်အမဲာ်, အပၢ်စူးကွံာ်သးအခါန့ၣ် သရၣ်ဒိၣ်လ့မုၣ် ဒီးသရၣ်ဒိၣ်အဟံးသ့ၣ်တဖၣ်စံၣ်တဲၤတဲလီၤဒၣ်, အပၢ်န့ၣ်သံခါအမဲာ်အိၣ်တကွဲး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 လီၤတဲ, တၢ်အိၣ်ဖှိၣ်ဖိသ့ၣ်ဧၢ, လၢသရၣ်တသ့ၣ်ညါလီၤ, သုအိၣ်မဲသိးဘၣ်သုသရၣ်သၢ, အဝဲဒၣ်မူခါဒုး သ့ၣ်ညါဝဲ, ဘၣ်ဆၣ်ပလၢ်သု, ဘၣ်ဆၣ်သံက့န့ၣ် အမဲာ်သူတ့ၢ်တကွဲးတကွဲး, အဃိန့ၣ် ပာ်သူၣ်ပာ်သး သုသုတမ့ၢ်ပှၤလၢအဖုသူဘၣ်သုကစၢ်အမဲာ်တဂ့ၤ. ဖဲန့ၣ်တၢ်တခါအံၤတဟးထီၣ်လၢယနၢ်ပူၤနီတဘျီ, အဃိတနံၤအံၤပဝဲသ့ၣ်တဖၣ်စ့ၢ်ကီးန့ၣ် မ့ၢ်ပဖုသူဘၣ်ကစၢ်ယွၤအမဲာ်, ခီဖျိလၢကစၢ်ယွၤဒၣ်လဲာ်ကွၢ်ဝဲဒၣ်ခရံာ်အမဲာ်တဘူၣ်လၢၤဘၣ်, ခီဖျိလၢလီၤပျံၤဒိၣ်မးလၢနတၢ်ဒဲးဘးဖုသူခရံာ်, နတၢ်ဒဲးဘးဖုသူခရံာ်, ပှၤတဂၤအတၢ်ဒဲးဘးမးတစှၤန့ၣ်, စီၤပှၤကဒီတဘ့ၣ်တၢ်ဒဲးဘးဒ် ယဆိကမိၣ်ကစၢ်ခရံာ်အမဲာ်ကလီၤပျံၤမနုၤညါ လၢပတၢ်ဒဲးဘးအဃိန့ၣ်, ဘၣ်ဆၣ်ဖဲလုၢ်ထီၣ်အသးဝံၤန့ၣ် တဲဝဲဒၣ်ဒ်အံၤ, ယကဖးပျးသု ရှဲရှဲလဲၣ်လဲၣ်လီၤ တဲဒၣ်ဒ်အံၤ, ကထံၣ်ဘၣ်အချံအသၣ်, ကထုးထီအနံၤအသီ, တနံၤညါအံၤလၢပတၢ်ဒဲးဘးအဃိန့ၣ် ပကသံလီၤ. ဘၣ်ဆၣ်ခီဖျိလၢကစၢ်ခရံာ်လုၢ်ထီၣ်အသးလၢပဂီၢ်ဝံၤဒီးပမ့ၢ်အတၢ်လံန့ၣ် အဝဲကထုးထီဝဲဒၣ် ပနံၤပသီအဃိ နကအိၣ်ကီအိၣ်ခိး ဒ်ကစၢ်ယွၤအကလုၢ်ကထါအသိးလီၤ. ကိးတဂ့ၤ လၢနဆါအဃိ တဘၣ်ပှၤအိၣ်ဝဲဒၣ်တနီၤနီၤ တဆါဘၣ်နကွၢ်အလၢ်ကံလီၤ. တဲဝဲဒၣ်ယဘၣ်လဲၤစ့ခွါယသး ဒီးတမ့ၢ်ဘၣ် နအိၣ်ဆူၣ်လၢနလဲၤစ့, နလဲၤစ့တၢ်မနုၤလဲၣ်, တဲယကလဲၤစ့ကွၢ်ယသးဒီး ယကကူစါဆိယသး, မၤကယဲၢ်စ့တၢ် မၤတန့ၢ်ဘၣ် တဘၣ်မၤတဂ့ၤအဃိန့ၣ် နီတနံၤအံၤတၢ်မနုၤလဲၣ်, ဒီးတၢ်ဘၣ်ယွၤအသးလၢကဘီၣ်ထီၣ်ညီထီၣ်လၢအစုပူၤလီၤ. တနံၤအံၤကစၢ်ယွၤပှ့ၤက့ၤပှၤဝံၤလံမး, တနံၤအံၤပတမ့ၢ်လၢကုၢ်, ပတမ့ၢ်လၢအၤဒၣ်တၢတဂၤက့ၢ်ဂီၤလၢမ့ၢ်တၢ်ဒဲးဘးမၤပှၤနၢၤလၢာ်, မ့ၢ်တခီပကဘီၣ်ထီၣ်ညီထီၣ် လၢကစၢ်ခရံာ်အပူၤလၢအတၢ်ပှ့ၤက့ၤပှၤလၢပမ့ၢ်အတၢ်အဃိန့ၣ် ပဝဲသ့ၣ်တဖၣ် ယတၢ်အမုၢ်ကတၢၢ်အံၤဖးလံာ်စီဆှံန့ၣ် မ့ၢ်ဒၣ်လံာ်တၢ်လီၣ်ဖျါအဆၢဒိၣ် 2 ပတဲ, ဒီးပှၤလၢအမၤနၢၤတၢ်န့ၣ် ကက့ၤအိၣ်ဒီးအီၤလၢလီၤဆ့ၣ်နီၤဒ်သိးသိးန့ၣ်လီၤ. နမ့ၢ်ပှၤဟီၣ်ခိၣ်ဖိပှၤတၢ်ဒဲးဘးဖိ သူပံးလၢနတၢ်ဒဲးဘးဘၣ်ဆၣ် ခရံာ်အသူၣ်သ့စီကွံာ်နၤအဃိန့ၣ် နကအိၣ်ဒီးနမုၢ်နံၤအသီအထီ, ဒီးတကးဒံးဘၣ် အဝဲဒၣ်ကဒုးဘီၣ်ထီၣ်ညီထီၣ်နၤ ခီဖျိလၢအတၢ်ပှ့ၤက့ၤနၤန့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ကစၢ်အကလုၢ်ကထါ မ့ၢ်တၢ်တခါလၢ ဒုးထူၣ်ဖျဲးပဝဲသ့ၣ်တဖၣ်လၢပှၤလၢအပီၢ်ယၢ်လီၤအသးအဂီၢ်လီၤ. အအံၤတၢ်ဆိၣ်ဂ့ၤ တဆှီၣ်နီတစဲးလၢ ဖိသဒါလၢအသ့ၣ်ညါလီၤက့ၤအသးလၢအတၢ်ကမၣ်လံ ဟဲက့ၤလၢအပၢ်အိၣ် ဒိးန့ၢ်တၢ်ခွဲးတၢ်ယာ်လၢလၢပှဲၤပှဲၤ ဒ်သိးအပူၤကွံာ်လီၤ. အဃိန့ၣ် ဖုသရၣ်မုၣ်လၢကွဲးဝဲဒၣ် ဖဲအလဲၤလၢဝးကီၢ်အခါန့ၣ် ပှၤဒိးဘျၢထံကျါန့ၣ် ဝးခိၣ်တဂၤ ဘျၢထံဘျီန့ၣ် တၢ်ဘျၢအီၤထံန့ၣ် တီတီဒီးတဟဲက့ၤထီၣ်, နဝံၤထီၣ်လၢတန့ၢ်ဘၣ်မး, တီတီဒီးတဟဲက့ၤထီၣ်ဘျီ သးသုကွၢ်ဒီး ဘၣ်မနုၤဃိနတဟဲက့ၤထီၣ်, ယဝံၤထီၣ်နၤကလဲၣ်. တဲသရၣ်ဧၢ, ယတၢ်အိၣ်မူန့ၣ် တၢ်ဒဲးဘးယမၤဘၣ်အါကံ ယမၤသံဘၣ်ပှၤအါအဃိ ယကြၢးအိၣ်လၢထံကျါယံာ်တစဲး. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပမ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်ဂံၢ်စၢ်ဘါစၢ် လၢကဘၣ်ပီၢ်ယၢ်လီၤသးကိးဂၤဒဲးလၢပကကြၢးက့ၤဒီး ယွၤအတၢ်ဆိၣ်ဂ့ၤအံၤန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် တၢ်လၢတၢ်ကတိၤခံဖျၢၣ်တဖျၢၣ်လၢအမ့ၢ်ဒၣ် repented လၢအမ့ၢ်ဒၣ် တၢ်သ့ၣ်ညါလီၤက့ၤတၢ်ဂံၢ်စၢ်ဘါစၢ်ဒီးဃၣ်က့ၤသးဆူကစၢ်ယွၤအတၢ်ပၢတၢ်ဆှၢ, တၢ်လၢတၢ်ပီၢ်ယၢ်လီၤသးအခီပညီန့ၣ်မ့ၢ်ဒၣ် တၢ်ပာ်တ့ၢ်တၢ်လၢပဆၢမၤ, ဒီးဒိးပၢက့ၤတၢ်ခဲလၢာ်လၢယွၤ, အန့ၣ်မ့ၢ်ဒၣ်တၢ်ပီၢ်ယၢ်လီၤသးအခီပညီန့ၣ်လီၤ. သၢဖျၢၣ်တဖျၢၣ် မ့ၢ်ဒၣ် A, ပကိးဒၣ်လၢ Almighty. တနံၤညါအံၤ ပှၤလၢဘၣ်ဆိၣ်ဂ့ၤလၢယွၤန့ၣ် ဆၢထၢၣ်လၢကစၢ်ယွၤအဂံၢ်အဘါလီၤ. တဆၢထၢၣ်လၢအဂံၢ်အဘါနီတဘျီဘၣ်. ဟဘးကူာ် အဆၢဒိၣ် 3 အဆၢဖိ 9 န့ၣ် တဲဒၣ်ဒ်လဲၣ်, ယွၤယကစၢ် မ့ၢ်ယဂံၢ်ယဘါလီၤ. တတဲဝဲဒၣ်လၢ NVC အဃိဘၣ်, တတဲဝဲဒၣ်လၢပအီၣ်ဝဲဒၣ်အဟာရသ့ၣ်တဖၣ်အဃိဘၣ်. တဲဝဲဒၣ်လၢ အဝဲဒၣ်ဆၢထၢၣ်ဒၣ်လၢ ကစၢ်ယွၤလၢအမ့ၢ် Almighty တၢ်သ့တၢ်လၢအယွၤအစိကမီၤန့ၣ်လီၤ. တၢ်တာ်တၢ်ဒီးပှၤအံၣ်စရ့လးဖိကိးမုၢ်နံၤ လၢအမ့ၢ်ဒၣ်ပှၤအံၣ်စရ့လးသုးမုၢ်သံၣ်ဘိသ့ၣ်တဖၣ်လၢ စးထီၣ်လၢစီၤပၤစီၤစီလူး ကိးမုၢ်နံၤဒဲး ဂီၤခီတဘျီ ဟါခီတဘျီ ဟဲဒီးတာ်တၢ် မ့ၢ်စီၤကၤလံယၤလီၤ. ဒီးနမ့ၢ်ကွၢ်က့ၤပှၤလၢအတာ်တၢ်ဒီးမါတဆံးန့ၣ် ပှၤလၢအတာ်တၢ်ဒီးမါတမ့ၢ်ပှၤမုၢ်ဆ့ၣ်မုၢ်ဂီၤဖိန့ၣ်, မ့ၢ်ပှၤလၢအဒုးတ့ၢ်တၢ်အ survey ယံာ်လံ, မ့ၢ်ပှၤလၢအိၣ်ဒီးအနီၣ်ထီ, အိၣ်ဒီးအစုကဝဲၤလၢအဂ့ၤ, တာ်တၢ်လၢပှၤအံၣ်စရ့လးသုးမုၢ်လီၤ. အဃိတနံၤညါအံၤတၢ်တာ်သ့ၣ်တဖၣ်အံၤ နလဲၤလၢနဂံၢ်နဘါကန့ၢ်ဧါ. တနံၤညါအံၤ ဖဲပလဲၤမၤပျီတၢ်သွၣ်ခိၣ်အခါန့ၣ် ယသ့ၣ်နီၣ်ဒ် ပဒီပုၢ်ဝဲၢ်တနီၤအီၤသ့ၣ် ကွၢ်လၢကသံၣ်ကွၢ်လၢကသီလီၤ. တၢ်ကဟံးထူၣ်ခါ နထဲထဲပသ့ၣ်အဖိအါဘျီ နစုသီၣ်ကနီၣ်လီၤညါန့ၣ်, ထဲပသ့ၣ်တကွံတထူၣ် ကဟံးမုၢ်တမုၢ်တမုၢ်လီၤ. တဲဒၣ်သရၣ်ဧၢ, တၢ်မံကိၣ်န့ၣ် ဟဲမၤလၢ 48 ဟါမၢ်လီၤ, ယဲ 48 တၢ်ဘျုးမးယတသ့ၣ်ညါ, ဘၣ်ဆၣ်အဝဲသ့ၣ်သူန့ၢ်က့ၤဒၣ် ပေါင်းသတ်ဆေးအသး တဲဒၣ်ဟဲဖှံစၢ်လၢ 48 န့ၣ်သံလီၤ. ယတဲအံၤ ခဲမုၢ်တခါမၤပခဲ 48 တုၤလၢခံဒ် 48 န့ၣ် တၢ်ဘျုးယတသ့ၣ်ညါ, နာ်က့ တၢ်လၢယနၢ်ပၢၢ်တခါကမ့ၢ်ဝဲဒၣ် ပေါင်းသတ်ဆေးလၢအတုၤလီၤဂီၢ်လီၤတခါန့ၣ်လီၤ. အဃိတနံၤညါအံၤန့ၣ် ပဝဲသ့ၣ်တဖၣ် နမ့ၢ်ကွၢ် 48 လၢလံာ်သးအံၤကစၢ်ယွၤအပူၤန့ၣ်တဲလၢ ယွၤလၢပှဲၤဒီးအစိကမီၤန့ၣ်လီၤ. အဃိန့ၣ်တနံၤညါအံၤ Almighty God နီၢ်တနံၤညါအံၤ ကသံၣ်ကသီသ့ၣ်တဖၣ် ဂံၢ်ဝဲဒၣ်မ့ၢ်အိၣ်ဒၣ်လံာ်သးအံၤဖးဒိၣ်ပူၤခဲလၢာ်ခဲဆ့န့ၣ် က့ၤကွၢ်အဘျီမ့ၢ်ထီၣ်ယကကွၢ်စ့ၢ်သုလၢလံာ်သးအံၤဖးဒိၣ်ပူၤ, မ့ၢ်ဒၣ်ယွၤလၢပှဲၤဒီးအစိကမီၤလီၤ. ဘၣ်ဆၣ် တနံၤညါအံၤပဝဲသ့ၣ်တဖၣ်န့ၣ် ပဘၣ်ကွၢ်လိက့ၤတၢ်လၢစီၤဒၤဝံး အဝဲဒၣ်တၢ်တၢ်ဖးဒိၣ်လၢစ့ၢ်ကီးတၢ်ကိးမုၢ်နံၤ အဝဲဒၣ်တလဲၤဝဲဒၣ်လၢအမ့ၢ်သုးဖိအဃိဘၣ်, တလဲၤဝဲဒၣ်လၢအမ့ၢ်ပှၤကွၢ်သိအဃိ, တဲဝဲဒၣ်ဒ်လဲၣ်, နဟဲလၢယအိၣ်လၢဘီဒီးနးစုကဝဲၤသ့ၣ်တဖၣ်လီၤ. မ့မ့ၢ်ယဟဲလၢနအိၣ် လၢတၢ်သုးမုၢ်ဂီၢ်မုၢ်ယွၤ, ယသ့ၣ်ညါတၢ်သုးမုၢ်ဂီၢ်မုၢ်ယွၤကဟ့ၣ်လီၤနၤလၢယစုပူၤ တနံၤညါအံၤလီၤ. တဟ့ၣ်နၤခဲမုၢ်ဆ့ၣ်အခွဲးပူၤ, အဃိတနံၤညါအံၤတဘၣ်ပျဲခဲမုၢ်ဆ့ၣ်တဂ့ၤ, တနံၤညါအံၤလီၤ. လဲၤတၢ်ဒီးကစၢ်ယွၤ လၢအဝဲဒၣ်ကဟ့ၣ်လီၤနၤ တၢ်တၢ်ဖးဒိၣ်သ့ၣ်တဖၣ်လၢနမၤတနၢၤ လၢ 48 လၢမ့ၢ်ဒၣ်ထါသးဝံၣ်အသီ 48 လၢမ့ၢ်ဒၣ်ယွၤလၢပှဲၤဒီးစိကမီၤ, လၢမ့ၢ်ဒၣ် Almighty God လၢမ့ၢ်ဒၣ်တၢ်စိတၢ်ကမီၤအကစၢ်န့ၣ်တက့ၢ်. အဃိန့ၣ် ပထံၣ်ဘၣ်လၢလံာ်စီဆှံပူၤ စီၤပၤယဟိၤၡဖး အဝဲထံၣ်ဝဲဒၣ်တၢ်ဒုးတၢ်တၢ်သ့ၣ်တဖၣ်လၢအဒိၣ်န့ၢ်အီၤဆူၣ်ညါန့ၣ် ကိးဒၣ် တၢ်ဒုးတၢ်ယၤန့ၣ် မ့ၢ်တၢ်လၢအဘၣ်ဃးဒီးကစၢ် တၢ်ဒီးဒုၣ်ဒါသ့ၣ်တဖၣ် ကဒဲကဒဲအမဲာ်ကမၣ်လိာ်သးဒီး တၢ်ဒုးတဘျီန့ၣ်မး အဝဲသ့ၣ်ကလဲၤဒုးတၢ်န့ၣ်န့ၣ်သၣ်သၣ် ထဲလဲၤသ့ဂ့ၤလီၤ. ပှၤအတၢ်ဖိတၢ်လံၤသၢသီမးတလၢာ်အဃိသတးန့ၣ် ကိးဝဲဒၣ်တၢ်လီၢ်တခါန့ၣ်လၢ ဘြၤကါ, တၢ်လီၢ်တခါန့ၣ် ကိးဝဲဒၣ်လၢဘြၤကါန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် တၢ်ဆိၣ်ဂ့ၤလၢပဝဲပှၤဘၣ်ဆိၣ်ဂ့ၤသ့ၣ်တဖၣ်အံၤန့ၣ် ပကဘၣ်ဂဲၤဆၢထၢၣ်လၢ ကစၢ်ယွၤအစိကမီၤ လၢမ့ၢ်ဒၣ်တၢ်သ့တၢ်လၢာ်တဂၤအံၤ အဝဲဒၣ်အဂံၢ်အဘါန့ၣ်လီၤ. တၢ်ကတိၤလွံၢ်ဖျၢၣ်တဖျၢၣ် မ့ၢ်ဒၣ် C, မ့ၢ်ဒၣ် commitment, တၢ်အးလီၤတၢ်အၢၣ်လီၤလၢအမ့ၢ်တၢ်သးတီဒီးပကစၢ်ယွၤန့ၣ်လီၤ. ပမ့ၢ်ကွၢ်ဒၣ်ဖဲလံာ်ရိမ့ၤအဆၢဒိၣ် 10 အဆၢဖိ 9 န့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤအတၢ်အၢၣ်လီၤအီလီၤခီဖျိလၢအကစၢ်အကလုၢ်ကထါအံၤန့ၣ် ပဝဲသ့ၣ်တဖၣ်ပရူးအီၤဘၣ်ကိးဂၤဒဲးန့ၣ်လီၤ. ရိမ့ၤအဆၢဒိၣ် 10 အဆၢဖိ 9 န့ၣ် ဂ့ၤဒ်နမ့ၢ်အၢၣ်လီၤအီလီၤကစၢ်ယ့ၣ်ၡူးခရံာ်လၢနထးခိၣ် ဒီးနာ်လၢနသးလၢယွၤဒုးဂဲၤဆၢထၢၣ်က့ၤအီၤလၢတၢ်သံန့ၣ်ဒီး နကတုၤလၢတၢ်အုၣ်က့ၤခီၣ်က့ၤလီၤ. တနံၤအံၤပဖျီပသးမ့ၢ်ဂ့ၤ, ပဒိးစူၢ်ဒိးဘျၢထံမ့ၢ်ဂ့ၤ, တနံၤညါအံၤ ပအိၣ်ဒီးတၢ်အၢၣ်လီၤသ့ၣ်တဖၣ်လၢ ပကသးတီဒီးကစၢ်ယွၤအသးသမူဒီတစိၤတမ့ၢ် ဘၣ်ဆၣ်တနံၤညါအံၤ အါတက့ၢ်လၢတၢ်ကွၢ်ဆၢၣ်မဲာ်, အါတက့ၢ်လၢတၢ်ဆီၣ်သနံးန့ၣ် ပဝဲသ့ၣ်တဖၣ်အံၤ ပကဒံကဒါ, ဒီးပဝဲသ့ၣ်တဖၣ် ပသးပ့ၤနီၣ်ပတၢ်အးလီၤပသးလၢကစၢ်ယွၤအစုပူၤန့ၣ်လီၤ. သရၣ်ဒိၣ်ဖိလ့ၣ်ခး ဖဲအသးအိၣ်နံၣ် 80 ပှၤမၤသံဝဲဒၣ်ပှၤခရံာ်ဖိသ့ၣ်တဖၣ် အအၢကတၢၢ်ဆၢကတီၢ်န့ၣ် ပှၤဖီၣ်န့ၢ်အီၤဘျီ သုးဖိတဂၤန့ၣ် သးကညီၤသရၣ်ဧၢ, တဲလီၤယၤ နညိကွံာ်ခရံာ်လၢနထးခိၣ်တဘီလီၤ, ကန့ၣ်အက့စး ယကလူၤမၤနၤခဲလၢာ်. သရၣ်ဖိလ့ၣ်ခးတဲဝဲဒၣ်ဒ်လဲၣ်, ယကစၢ်လၢယဘါအီၤန့ၣ် တမၤမဲာ်ဆှးယၤနီတဘျီဘၣ်. အဃိန့ၣ် ယတညိကွံာ်အီၤဘၣ်န့ၣ်လီၤ. အဝဲဒၣ်သးတီဒီးကစၢ်ယွၤတုၤလၢတၢ်သးလၢခံကတၢၢ်အသိးန့ၣ်, တနံၤညါအံၤ တၢ်အဲၣ်တီလၢပအၢၣ်တီအီၤ ပအိၣ်ဒီးတၢ်အၢၣ်လီၤအံၤန့ၣ် ပဂုာ်ကျဲးစၢးမၤပှဲၤအီၤတမ့ၢ် ပမၤပှဲၤအီၤ ပသးစၢၢ်ဆၢအီၤခီဖျိလၢတၢ်အဲၣ်အဃိလီၤ. တနံၤညါအံၤ မ့မ့ၢ်တၢ်အဲၣ်ဒ်ပဝဲလၢ အမ့ၢ်ကစၢ်ဖိမုၣ်ခွါဒ် ပနၢ်ပၢၢ်အီၤကနၣ်လီၤ. အဂ့ၢ်ဒ်လဲၣ်, လၢပဂီၢ်ကစၢ်ခရံာ် လုၢ်ထီၣ်အသး တမ့ၢ်ထဲစုတခီခီၣ်တခီဘၣ်, နီၢ်ခိနီၢ်သးခဲလၢာ်ခဲဆ့အဃိန့ၣ် ပှၤမ့ၢ်သံကွၢ်ဒၣ်ကစၢ်ဧၢ, နစိတ်ဝင်စားကတၢၢ်ဒီးပှၤလၢနအဲၣ်ကတၢၢ်မတၤလဲၣ်န့ၣ် ကညိၣ်ပျးဒၣ်နၤဒီးယၤလီၤ. ယအဲၣ်ကတၢၢ်နၤလီၤ. နသးပျၢ်ပှၤနတၢ်အဲၣ်န့ၣ် ကတဲဒၣ် look at the cross, ကွၢ်လၢထူၣ်စုညါ that mark, အအံၤမ့ၢ်ဒၣ်တၢ်ပနီၣ်လၢယအဲၣ်နၤလီၤ. တုၤခဲအံၤထူၣ်စုညါတလီၢ်အံၤန့ၣ် မ့ၢ်တၢ်ပှ့ၤက့ၤနၤလၢအမ့ၢ်တၢ်အဲၣ်ပနီၣ်န့ၣ်လီၤ. အဃိန့ၣ်တနံၤညါအံၤ လၢနဂီၢ်မး ယလဲၤတုၤလၢတၢ်လုၢ်ထီၣ်ယသးဒီးအဝဲဒၣ်တဲဒၣ် ယမၤန့ၢ်နၤလၢပှဲၤလၢာ်လံ. အဃိန့ၣ်တနံၤညါအိၣ်ဒံး ပဝဲသ့ၣ်ပပၢ် လၢပအၢၣ်လီၤပသးလၢပကလဲၤတၢ်ဒီးကစၢ် သုတမ့ၢ်တပံၤတဝး, ဒီးသုတမ့ၢ်တၢ်ကဖီကယုၢ်တဂ့ၤ, ကမ့ၢ်ဝဲဒၣ် တၢ်အသးတီနီၢ်နီၢ်တုၤလၢတၢ်သးလၢခံကတၢၢ် လၢပှၤလၢအပှ့ၤက့ၤနၤအဂီၢ်န့ၣ်တက့ၢ်. တၢ်ကတိၤလၢခံကတၢၢ်တဖျၢၣ်လၢအမ့ၢ်ဒၣ် E, မ့ၢ်ဝဲဒၣ် eternal န့ၣ်လီၤ. တၢ်ဂဲၤဆၢထၢၣ်ဒီးပကစၢ်ယွၤ လၢတၢ်လီၤထူလီၤယိာ်ဃုာ်ဒီးပကစၢ်ခရံာ်န့ၣ်လီၤ. အဃိန့ၣ်တနံၤအံၤ ပတဲဝဲဒၣ် grace တၢ်ကတိၤယဲၢ်ဖျၢၣ်အံၤန့ၣ် ပာ်ဖှိၣ်ထီၣ်သးမ့ၢ်ဒၣ်စးထီၣ်လၢတၢ်အခီၣ်ထံး, ဒီးတုၤလၢတၢ်လီၤထူလီၤယိာ်လီၤဒီး မ့ၢ်ပပာ်သူၣ်ပာ်သးဒီး တၢ်လၢတၢ်ဆိၣ်ဂ့ၤ မ့ၢ်ဒၣ်တၢ်လၢစိၤဆၢကတီၢ်ဖိလၢခံတချုးလၢာ်ပကိးလၢ ကျေးဇူးတော်ကာလ မံလၢာ်ဒ်ဝံၤလီၤ. ဖဲန့ၣ်န့ၣ် တၢ်ဆိၣ်ဂ့ၤတအိၣ်လၢၤ, ပမ့ၢ်ဖးကွၢ်လံာ်တၢ်လီၣ်ဖျါကကနးနးန့ၣ် တုၤလၢကျေးဇူးတော်ကာလ မံကတၢၢ် ဘေးဒဏ်ကြီးကာလ ကဟဲန့ၣ် တၢ်ဆိၣ်ဂ့ၤ တၢ်အုၣ်က့ၤခီၣ်က့ၤတအိၣ်နီတခါလၢၤ. ဘၣ်ဆၣ်တၢ်လၢတၢ်ဆိၣ်ဂ့ၤလၢပဝဲသ့ၣ်တဖၣ်ပဂီၢ်လၢပတူၢ်လိာ်အခဲအံၤန့ၣ် အိၣ်တုၤလၢတၢ်လီၤထူလီၤယိာ်အဂီၢ်န့ၣ်လီၤ. အအံၤခါဒ်မ့ၢ်တၢ်တခါလၢ ပဝဲသ့ၣ်တဖၣ် ကစၢ်ယွၤကတဲာ်ကတီၤန့ၢ်ပှၤလီၤ. လံာ်ယိၤဟၣ်အဆၢဒိၣ် 5 အဆၢဖိ 24 န့ၣ် လံာ်စီဆှံသိၣ်လိပဝဲသ့ၣ်တဖၣ်ဒ်လဲၣ်, ပမ့ၢ်ကွၢ်ဝဲဒၣ် ယိၤဟၣ်အဆၢဒိၣ် 5 အဆၢဖိ 24 န့ၣ် အဝဲတဲဒၣ်ဒ်အံၤ, ပမ့ၢ်ကွၢ်ဖဲရှဲၡီၣ်ဒိၣ်မးလီၤ. ယစံးဘၣ်တဲဘၣ်သုတီတီလိၤလိၤ, ကစၢ်ယွၤ ကစၢ်ခရံာ်အတၢ်အၢၣ်လီၤန့ၣ်လီၤ. ပှၤလၢအနၢ်ဟူယကလုၢ်ကထါ ဒီးစူၢ်က့ၤနာ်က့ၤပှၤလၢအမၢလီၤယၤန့ၣ် အိၣ်ဒီးတၢ်မူလီၤထူလီၤယိာ်, ဒီးတဘၣ်ဘၣ်တၢ်စံၣ်ညီၣ်ဃာ်ဘၣ်. မ့ၢ်အခီဂာ်ဝဲလၢတၢ်သံဆူတၢ်မူအပူၤလီၤ. အဃိန့ၣ် တနံၤအံၤပစူၢ်က့ၤနာ်က့ၤကစၢ်ခရံာ် လၢပတၢ်အိၣ်မူပူၤန့ၣ် တမ့ၢ်ထဲခဲအံၤတဃၣ်အဂီၢ်ဘၣ်. လၢတၢ်လီၤထူလီၤယိာ်အဂီၢ်စ့ၢ်ကီးန့ၣ် အဝဲဒၣ်အမၤခးဝဲဒၣ်န့ၣ်လီၤ. တနံၤညါအံၤ ယအဲၣ်ဒိးဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ် လၢတၢ်ဂ့ၢ်တနီၤန့ၣ်လီၤ. တၢ်ဆၢကတီၢ်လၢပအိၣ်က့ၤမ့ၢ်ဒၣ် တၢ်အိၣ်ကတဲာ်ကတီၤသးဒ်တလးမုၢ်ပိာ်မုၣ်အဆၢကတီၢ်ဘၣ်လံ. ဘၣ်မနုၤလဲၣ် ခဲအံၤပထံၣ်ဝဲဒၣ် AI လၢပှၤကညီထုးထီၣ်ဝဲဒၣ်စက်ရုပ်သ့ၣ်တဖၣ်န့ၣ် အဝဲသ့ၣ်တဖၣ်က့ၤဟ့ၣ်ပလီၢ်က့ၤပှၤကညီတဲဝဲဒၣ်ဒ်လဲၣ်, မၤဘၣ်လိာ်သုသးဒီးသုကစၢ်တက့ၢ်. အအံၤတမ့ၢ်ပှၤကညီတဲလၢၤဘၣ်, စက်ရုပ်လၢပှၤကညီဖန်ဆင်းအီၤ, စက်ရုပ်လၢပှၤကညီဒုးအိၣ်ဒီး AI သ့ၣ်တဖၣ်အဝဲဒၣ် က့ၤဒုးပလီၢ်ပှၤကညီ မၤဘၣ်လိာ်က့ၤသုသးဒီးသုကစၢ်ယွၤတက့ၢ်. ဒီးတၢ်အဂၤလၢတဲဝဲတခါန့ၣ်တၢ်မနုၤလဲၣ်, တဲဒၣ် ကတဲာ်ကတီၤသုသးဒ်မုၣ်ကနီၤဆံဆဲၣ်ဂၤလၢပှၤကူၣ်ဘၣ်ကူၣ်သ့အသိးန့ၣ်တက့ၢ်. အက့ပှၤထံၣ်ဝဲဒၣ် ခံစိၤပမ့ၢ်ကွၢ်လၢတၢ်ကစီၣ်ပူၤန့ၣ် လၢအံၣ်စရ့လးန့ၣ် ပှၤနၢ်ဟူကွဲၤသ့ၣ်တဖၣ်သီၣ်ထီၣ်မစၢ်မစၢ်လံနီၤ. ဒီးပှၤထံၣ်စ့ၢ်ကီးဒၣ် ဥကပျၢ်သ့ၣ်တဖၣ် ယူၤဝဲဒၣ်အါထီၣ်အါထီၣ်ဝဲဒၣ်, ဒီးတၢ်မၤအသးခံန့ၣ် အိၣ်လၢတၢ်ဆၢကတီၢ်အခံထူၣ်ဖိလံ, လၢမ့ၢ်ဝဲဒၣ် တၢ်ဆၢကတီၢ်ကျေးဇူးတော်ကာလ တချုးဆၢ ဘေးဒဏ်ကာလ န့ၣ် ကအိၣ်ဝဲဒၣ်တၢ်စိာ်ထီၣ်ဝဲဒၣ်ဆၢကတီၢ်ဖဲန့ၣ်တဘျီန့ၣ်, တနံၤညါအံၤပဝဲသ့ၣ်တဖၣ် ပကဘၣ်အိၣ်ကတဲာ်ကတီၤပသး လၢလၢပှဲၤပှဲၤလီၤ. ကစၢ်ယွၤကဟဲကိးက့ၤ ပှၤအိၣ်လၢလီၢ်မံခိၣ်ခံဂၤ ပာ်လီၤတဂၤလီၤ. မ်ကမ့ၢ်နၤတက့ၢ်, မ်ကမ့ၢ်ယၤတက့ၢ်. ပှၤဂုၤဝဲဒၣ်ဆၢဂ့ၤခံဂၤ တပာ်ခံဂၤလၢၤဘၣ်. ပှၤအိၣ်တ့ၢ်သ့ၣ်တဖၣ်ဒုးတဲလၢၤတဂ့ၤ. မးသဲ 24 တဲဝဲဒၣ်လဲၣ်, တၢ်လၢတမၤဘူသးနီတဘျီသ့ၣ်တဖၣ် ဖဲန့ၣ်မးဝဲဒၣ်ကထံၣ်ဝဲဒၣ် မုၢ်ကခံးလီၤ လါကခံးလီၤ ဆၣ်ကလီၤတဲာ် တၢ်ဆၣ်ဒိၣ်န့ၢ်အီၤကလီၤတဲာ် နၤလၢခူသူၣ်ဖျဲး. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် တၢ်အိၣ်လၢကစၢ်ယွၤအဆၢကတီၢ် ပကိးလၢ ကျေးဇူးတော်ကာလ အံၤန့ၣ် မ့ၢ်တၢ်တခါ လၢတနံၤညါအံၤသိၣ်လိပှၤ တၢ်ဆိၣ်ဂ့ၤန့ၣ် ဟဲဝဲဒၣ်လၢယွၤလီၤ. တုၤကျေးဇူးတော်ကာလအံၤဝံၤ တၢ်ဆိၣ်ဂ့ၤ နမၤက့ၤအီၤဒ်လဲၣ်မးတသ့လၢၤဘၣ်. ခံခါတခါ လၢပှၤလၢအသ့ၣ်ညါ ဒီးဃၣ်က့ၤသးလၢကစၢ်ယွၤအအိၣ်ကိးဂၤဒဲးအံၤ မ့ၢ်ပှၤလၢအကဒိးန့ၢ်တၢ်ဆိၣ်ဂ့ၤန့ၣ်လီၤ. တကးဒံးဘၣ် လၢဆၢထၢၣ်လၢ ယွၤအဂံၢ်အဘါ လၢတနံၤညါအံၤတၢ်အိၣ်သးခဲလၢာ်, ဒီးတကးဒံးဘၣ် လွံၢ်ခါတခါမ့ၢ်ဝဲဒၣ် တၢ်သးတီဒီးပကစၢ်လၢပအၢၣ်လီၤတ့ၢ်အီၤလၢပကလဲၤတၢ်ဒီး ယဲၢ်ခါတခါ ခီဖျိလၢပမ့ၢ်ပှၤလၢဘၣ်ဆိၣ်ဂ့ၤလၢကစၢ်ယွၤဒီး ပမ့ၢ်ပှၤလၢအိၣ်ဒီးပကစၢ်လၢ အပှ့ၤက့ၤပှၤဒီးပှၤလၢစူၢ်က့ၤနာ်က့ၤအီၤန့ၣ် လၢတၢ်လီၤထူလီၤယိာ်အဂီၢ်စ့ၢ်ကီး အဝဲဒၣ်ကတဲာ်ကတီၤန့ၢ်ပှၤတၢ်ခဲလၢာ်ဝံၤလံန့ၣ်လီၤ. အဃိန့ၣ် တနံၤညါအံၤ လံာ်စီဆှံသိၣ်လိပှၤ တၢ်ခဲလၢာ်လၢနအဲၣ်ဒိးမၤန့ၣ် မ့ၢ်နၤတၢ်သးမံ မ့ၢ်နၤတၢ်မုာ်တၢ်လၤလၢနဂီၢ်ဒၣ်လဲာ်န့ၣ် တၢ်သ့ၣ်တဖၣ်အံၤခဲလၢာ်န့ၣ်သ့ၣ်ညါ မ့ၢ်တၢ်ဟဲလၢကစၢ်ယွၤလီၤ. တနံၤညါအံၤ မ်ပသုတဃ့ဘၣ် တၢ်ဆိၣ်ဂ့ၤလၢအလၢာ်သ့သ့ၣ်တဖၣ်အိၣ်တဂ့ၤ. မ်ပကဃ့လၢကစၢ်ယွၤ လၢအိၣ်ဒီးတၢ်ဆိၣ်ဂ့ၤလၢပှၤကိးဂၤဒဲးအဂီၢ်လၢတလၢာ်နီတဘျီဘၣ်လၢစိၤဆၢကတီၢ်လၢပဝဲသ့ၣ်တဖၣ် ပန့ၢ်ခွဲးန့ၢ်ယာ်ဒ်န့ၣ် မ်ပကမ့ၢ်ပှၤလၢဘၣ်ဆိၣ်ဂ့ၤ ဆၢထၢၣ်လၢတၢ်ဆိၣ်ဂ့ၤအဖီခိၣ်လၢတၢ်ဂ့ၢ်ယဲၢ်ထံၣ်အံၤ ဒီးကဲထီၣ်က့ၤတၢ်ဆိၣ်ဂ့ၤလၢပှၤလၢအလိၣ်ဘၣ်အဂီၢ် အဒိၣ်ကတၢၢ် တနံၤအံၤတၢ်လၢပအဲၣ်ဒိးဒုးသ့ၣ်နီၣ်ပလီၢ်က့ၤပသးန့ၣ် နအီၣ်တၢ်ဆိၣ်ဂ့ၤကိးမုၢ်နံၤလီၤ. နဘၣ်ဆိၣ်ဂ့ၤလၢကစၢ်ယွၤကိးမုၢ်နံၤလီၤ. နကက့ၤဆူကစၢ်ယွၤအိၣ်ဒီးဆူခီလီလၢ်, နကက့ၤဆူကစၢ်ယွၤအိၣ်ထဲနၤတဂၤလၢ်, မ့ၢ်နတက့ၤကိးစ့ၢ်ကီး ပှၤလၢအတသ့ၣ်ညါဒံးကစၢ်ယွၤသ့ၣ်တဖၣ်လၢကစၢ်အမဲာ်ညါဧါန့ၣ် တနံၤညါအံၤ မ့ၢ်တၢ်လၢပအဲၣ်ဒိးဒုးသ့ၣ်နီၣ်လိာ်သကိးပသးလၢကစၢ်ကလုၢ်ကထါလီၤ. မ်ယွၤဒုးလၢထီၣ်ပှဲၤထီၣ်ကလုၢ်ကထါခီဖျိလၢခရံာ် ဒီးခီဖျိသးစီဆှံတၢ်နဲၣ်ပှၤန့ၣ်တက့ၢ်. တနံၤညါအံၤ ပဃ့ကညးလၢ ပညါသရၣ်မုၣ်စၢ်လါမုၣ် အဝဲဒၣ်ကဘါထုကဖၣ်လၢတၢ်ထုကဖၣ်ကျၢၤတံၢ်န့ၣ်လီၤ. ဒီးတၢ်ထုကဖၣ်အဂ့ၢ်အကျိၤသ့ၣ်တဖၣ် လၢပဒီပုၢ်ဝဲၢ်သ့ၣ်တဖၣ်ပာ်ဖျါဒ်တဂီၤညါဒ်ယကွၢ်တချုးဘၣ်, တၢ်ဂ့ၢ်လီၤလီၤဆီဆီမ့ၢ်အိၣ်ဘၣ်ဖုဒုး ပပဒ့မ့ၢ်စၢ်န့ၣ် အဝဲဒၣ်ကဆှၢက့ၤန့ၢ်ပှၤ မ့တမ့ၢ်ကကွဲးက့ၤန့ၢ်ပှၤန့ၣ်တက့ၢ်. ပကသ့ၣ်နီၣ်ဆၢဂ့ၤဆၢဝါဘၣ် ဒီပုၢ်ဝဲၢ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ် လၢတနံၤညါအံၤ, ဒီးပဒီပုၢ်ဝဲၢ်လၢအိၣ်ဒီးတၢ်စံးဘျုးစံးဖှိၣ်တကးဒံးဘၣ် ပစံးဘျုးက့ၤကစၢ်ယွၤ ပညါအဲၣ်စ့ အဝဲဒၣ်ပပူၤကွံာ်ပဘါထုကဖၣ်လၢအဂီၢ်လီၤ. ဘၣ်ဒိဝဲဒၣ်ဘၣ်ယိၣ်စံးဘၣ်ဆၣ် အခဲအံၤအတၢ်ဆၢဂ့ၤခဲလၢာ်ခဲဆ့ တၢ်ဘျုးလီၤ. စံးဘျုးကစၢ်ယွၤ ညါဖီမုၢ်သ့မိၢ် ဒီးမၤတိသ့ၣ်တဖၣ်လဲၤပျးအသးလီၤ. တၢ်ဆိၣ်ဂ့ၤခဲလၢာ်ခဲဆ့လီၤ. အဝဲဒၣ်အကၠီကါဒၣ်လဲာ် တဲဝဲဒၣ်ဟါမၢ်လံ လၢတထံၣ်ဘၣ်ဘၣ်ဆၣ်အိၣ်ဒၣ်အဆံးဖိတဆံးတက့ၢ် ဒုးဝဲဒၣ် ဘါထုကဖၣ်ဒ်န့ၣ်အသိး ပထံၣ်ဘၣ်ဝဲဒၣ် ဖိပလံၤတနီၤလၢဘၣ်ကွၢ်ဆၢၣ်မဲာ်တၢ်ဒီး သွံၣ်လိာ်တိကွံာ်တနီၤဒုးအိၣ်ဆူၣ်ထီၣ်လံ ဘၣ်ဆၣ်တနီၤတအိၣ်ဆူၣ်ဒံးဘၣ်. နၢ်ဟူလၢပုၢ်ဒ့မုၣ်နီၢ်ကျၢၤကျၢၤ အဖိဒိၣ်မုၣ်န့ၣ် အဝဲဒၣ်ဘၣ်သွံၣ်လိာ်တိကွံာ်တုၤဒၣ်လဲာ် အနးသွံၣ်ထီၣ်ဝဲဒၣ်အဃိန့ၣ် အဝဲအဂီၢ်ဒုး ဘၣ်သ့ၣ်နီၣ်ဘါထုကဖၣ်လီၤဆီ အမံၤဒ်ကီးတဘၣ်နီၤ. စရီပသ့ၣ်ညါနီၢ်ကျၢၤကျၢၤအဖိဒိၣ်မုၣ် ဒီးပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးသွံၣ်လိာ်တိကွံာ်တၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, ညါသရၣ်မုၣ်စၢ်လါမုၣ်သ့ၣ်ညါခဲလၢာ်န့ၣ်လီၤ. အဂ့ၢ်ဒ်လဲၣ် အဝဲဒၣ်ဘါသကိးတၢ်ကိးမုၢ်ဂီၤဒီး ဟဲဝဲဒၣ်ကိးမုၢ်ဂီၤလီၤ သ့ၣ်ညါဝဲဒၣ်ခဲလၢာ်ခဲဆ့စ့ၢ်ကီးန့ၣ်လီၤ. အဃိန့ၣ် တဂီၤညါအံၤ တၢ်လၢအလိၣ်သ့ၣ်တဖၣ် ဒ်သးစီဆှံနဲၣ်အီၤအသိးန့ၣ် အဝဲဒၣ်ကဘါထုကဖၣ်ဒီးတမ့ၢ်ထဲဝဲဒၣ်ကဘါတဂၤဘၣ်, ပကဘါသကိးလၢတၢ်သးတဖျၢၣ်ဃီ ခီဖျိလၢတၢ်ကွၢ်ထီၣ်တၢ်သးကညီၤဆူကစၢ်လၢမ့ၢ်တၢ်လုၢ်န့ၣ်တက့ၢ်. ပကရူၢ်ဝဲဒၣ် ခံကွဲးနီၣ်တၢ် 74 ဒီးပကသးဝံၣ်တၢ်ထုကဖၣ်အဆၢကတီၢ်ဒီး ပညါသရၣ်မုၣ် အဝဲဒၣ်ကဆှၢပှၤလၢတၢ်ထုကဖၣ်မ့ၢ်ဂ့ၤဒီး ပကဆီၣ်ထွဲ ကစၢ်ခရံာ်တၢ်ထုကဖၣ်ဆူနၤပသးခုချ့ထီၣ်မဲာ် ဒီးလၢခံကတၢၢ်ဒီး ယကဆိၣ်ဂ့ၤပလၢ်က့ၤတၢ်န့ၣ်လီၤ. ပကရူၢ်သကိးပမီထိၣ် ခံကွဲးနီၣ်တၢ်အခိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုက သးပ့ၤနီၣ်တၢ်ထုကဖၣ်အဂုၤတဖၣ် မၤကတနံၤညါဆၣ်လါစဲးဖိလီၤ. ပဒီပုၢ်ဝဲၢ်လၢအိၣ်လၢနဘိခံ အဝဲသ့ၣ်တဖၣ် တၢ်ကစီၣ်လီၤဒၣ်လၢ 2 သီတီၢ်ပူၤဘၣ်သုလီၢ်သုကျဲလီၤ. အဃိပဘၣ်ဃုန့ၢ်အီၤဟံၣ်တနီၤ. အဃိန့ၣ် ပကသ့ၣ်နီၣ်ဘါထုကဖၣ်လၢ ဒီပုၢ်ဝဲၢ်နဘိခံ တၢ်အိၣ်ဖှိၣ်မ့ၢ်တၢ်အိၣ်ဖှိၣ်ဖးဒိၣ်တဖုဒီး ပှၤဘၣ်ကီဘၣ်ခဲလၢသုးလီၢ်သုးကျဲဟဲအိၣ်အါမးအကဲဝဲသ့ၣ် မ့ၢ်ဘၣ်သုးလီၢ်သုးကျဲဒ်ကမ့ၢ်ဒီးတၢ်ကီတခါလီၤ. သ့ၣ်နီၣ်ဘါထုကဖၣ်စ့ၢ်ကီး လၢတၢ်ဂ့ၢ်တခါအံၤန့ၣ်တက့ၢ်. ပကဘါထုကဖၣ်သကိးလၢတၢ်သးတဖျၢၣ်ဃီ, လၢဝဲပှဲၤဝဲဒီးတၢ်အဲၣ် တၢ်ဘျုးတၢ်ဆိၣ်ဂ့ၤခဲလၢာ်အကစၢ်, ပပၢ်စီဆှံသးဘိယွၤဧၢ, မ်နမံၤကဘၣ်တၢ်စံးထီၣ်ပတြၢၤအီၤဒီးမၤလၤကပီၤအီၤအစိၤစိၤအဃၣ်န့ၣ်တက့ၢ်. ပစံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်သးဘိယွၤအဘျုးဖှိၣ်ဒိၣ်မး, လၢကစၢ်သးဘိယွၤကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤ, ဒီးပချုးန့ၢ်ကဒီးမုၢ်နံၤဃံလၤအသီတနံၤလၢပကအိၣ်မူလဲၤခီဖျိဘၣ်ဒံးပဝဲ, ဒီးပဝဲတနီၤန့ၣ်ကမ့ၢ်ဝဲဒၣ်လၢဂီၤ, ပဝဲတနီၤကမ့ၢ်ဝဲဒၣ်လၢမုၢ်ဆါ, ဒီးပဝဲတနီၤန့ၣ်ကမ့ၢ်လၢမုၢ်နၤန့ၣ်လီၤ. ဒ်လဲၣ်ဂ့ၤဒ်လဲၣ်န့ၣ် ကစၢ်ယွၤကတဲာ်ကတီၤန့ၢ်ပှၤ, မုၢ်နၤမ့ၢ်ဂ့ၤ မုၢ်ဆါမ့ၢ်ဂ့ၤ, မ့ၢ်တၢ်အဂ့ၤလၢပဝဲကိးဂၤဒဲးပဂီၢ်သတးဒီး, ပတစံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်အဘျုးဖှိၣ်ဒီးပအိၣ်တသ့ဘၣ်. လၢတၢ်ပာ်ဖှိၣ်ထီၣ်သကိးသးလၢကစၢ်အခီၣ်ထံးမဲာ်ညါဒီး, သုးဘူးသးလၢကစၢ်အခီၣ်ထံး, ဒီးဆၢအိၣ်ဘူးဒီးကစၢ် ဆၢရ့ဒီးကစၢ်သးဘိယွၤအသိး, ပှၤကိးဂၤဒဲးလၢပာ်ဖှိၣ်ထီၣ်သကိးသးလၢကတီၢ်ဒီးနၣ်ရံၣ်ခဲအံၤ, ကဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါ, ကဒိးန့ၢ်ဘၣ်သးအတၢ်ဂံၢ်တၢ်ဘါလၢမုၢ်ဂီၤနၣ်ရံၣ်လၢပနၢ်ဟူဘၣ်ကစၢ်ယွၤအကလုၢ်ကထါအံၤန့ၣ်န့ၣ်ဒီး, ကကဲထီၣ်ဆၢက့ၤတၢ်ဂံၢ်တၢ်ဘါလၢပဂီၢ်တက့ၢ်. အဂ့ၢ်ဒ်အံၤ, တဘျီတဘျီလၢပတၢ်အိၣ်မူအပူၤန့ၣ်ဒီး, ပသးလီဒၣ်ပှၤကညီအတၢ်ဆိၣ်ဂ့ၤလီၤ. ပတသးလီကစၢ်ယွၤအတၢ်ဆိၣ်ဂ့ၤဘၣ်. ဒီးပအဲၣ်ဒိးမၤဒၣ်တၢ်တမံၤဂ့ၤတမံၤဂ့ၤန့ၣ်လၢပနီၢ်ခိနီၢ်ကစၢ်လၢပဂံၢ်ပဘါန့ၣ်လီၤ. ဒီးပသ့ၣ်ညါလၢပမၤတၢ်လၢပဂံၢ်ပဘါသတးဒီး, တၢ်ဆၢကတီၢ်န့ၣ်လၢာ်ကွံာ်န့ၢ်ပှၤတသီဘၣ်တသီ တကတီၢ်ဘၣ်တကတီၢ်, ဒီးပကွၢ်ကဒါက့ၤလၢခံန့ၣ် အဘျုးလၢပဂီၢ်တအိၣ်ဘၣ်န့ၣ်လီၤ. အဃိဒီးမုၢ်ဂီၤနၣ်ရံၣ်အံၤ, ကစၢ်ယွၤအကလုၢ်ကထါလၢဒုးသ့ၣ်နီၣ်ထီၣ်က့ၤပှၤ, လၢဟ့ၣ်ဂံၢ်ဟ့ၣ်ဘါပှၤ, လၢပကမ့ၢ်ပှၤသ့ၣ်တဖၣ်လၢလိၣ်ဘၣ်သးလီကစၢ်ယွၤအတၢ်ဆိၣ်ဂ့ၤ, ဒီးပကမ့ၢ်ပှၤသ့ၣ်တဖၣ်လၢသ့တၢ်ဆိၣ်ဂ့ၤ, ပအီၣ်တၢ်ဆိၣ်ဂ့ၤအတၢ်အီၣ်အဃိဒီး, မုၢ်တနံၤဖဲပက့ၤဆူကစၢ်သးဘိယွၤအအိၣ်န့ၣ်ဒီး, ပကမ့ၢ်ပှၤသ့ၣ်တဖၣ်လၢ အသ့ၣ်ညါလီၤက့ၤပသး, ဒီးသံကွၢ်လီၤက့ၤပသး, လၢပကက့ၤစိာ်တၢ်လၢကစၢ်ယွၤအအိၣ်န့ၣ်ကမ့ၢ်မနုၤလဲၣ်. အဃိန့ၣ်န့ၣ်ဒီး ပမ့ၢ် ပကက့ၤဆူကစၢ်သးဘိယွၤအခီၣ်ထံးမဲာ်ညါ, ပမ့ၢ်တက့ၤစိာ်ဘၣ်တၢ်နီတမံၤဘၣ်ဆၣ်သနာ်က့ဒီး, ဖဲကစၢ်ယွၤဟ့ၣ်ဒံးပှၤတၢ်မူအသါအဆၢကတီၢ်န့ၣ်ဒီး, ပကမ့ၢ်ပှၤသ့ၣ်တဖၣ်လၢထံၣ်လီၤက့ၤတၢ်ဂံၢ်စၢ်ဘါစၢ်, ပကမ့ၢ်ပှၤသ့ၣ်တဖၣ်လၢပီၢ်ယၢ်လီၤက့ၤသး, ဒီးအိၣ်မူက့ၤတၢ်အိၣ်မူအသီ, ဒ်တဂီၤညါအံၤန့ၣ်န့ၣ်ဒီး, ကစၢ်ယွၤန့ၣ်န့ၣ်ဒီး တဆိၣ်ဂ့ၤပှၤလၢတၢ်အီၣ်အလီၢ်လံၤ တၢ်ဆိၣ်ဂ့ၤအလီၢ်လံၤဘၣ်, ဒီးတမ့ၢ်စ့ၢ် ကစၢ်ယွၤဧၢ, နဆိၣ်ဂ့ၤတ့ၢ်လံပတၢ်အိၣ်ဖှိၣ်သရၣ်နီၢ်ကစၢ်ဒၣ်ဝဲ, လၢနဘီနမုၢ်တၢ်သးခုကစီၣ်တၢ်ဒိၣ်ထီၣ်ထၢထီၣ်အဂီၢ်န့ၣ်ဒီး, မ့ၢ်ပှၤလၢဟ့ၣ်လီၤတ့ၢ်လံအသး, ဒ်သိးပဝဲတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်, ဒ်သိးပဝဲယွၤအပှၤဂီၢ်မုၢ်အပျဲၢ်အဘီၣ်သ့ၣ်တဖၣ်, ပကဒိးန့ၢ်ဘၣ်ယွၤအကလုၢ်ကထါ, လၢပကဟံးန့ၢ်အီၣ်အီၤ, ဒီးကကဲဘျုးကဲဖှိၣ်ဒီးကဲထီၣ်တၢ်ဂံၢ်တၢ်ဘါလၢပဂီၢ်လၢပကဆူၣ်ထီၣ်ယိာ်ထီၣ်, အါထီၣ်လၢတၢ်အဲၣ်နၤပျံၤနၤအဂီၢ်န့ၣ်ဒီး အဝဲမ့ၢ်ပှၤလၢ တၢ်သးခုကစီၣ်လၢဟီၣ်ခိၣ်ဒီဘ့ၣ်ညါအဂီၢ်ကသ့, ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ကစၢ်ယွၤအကလုၢ်ကထါလၢဘၣ်တၢ်စံးထီၣ်ရၤလီၤအီၤ တဘျီဘၣ်တဘျီခီဖျိလၢပတၢ်အိၣ်ဖှိၣ်သရၣ်စ့ၢ်ကီးန့ၣ်ဒီး, ကမ့ၢ်တၢ်ဆိၣ်ဂ့ၤခီဖျိကစၢ်သးဘိယွၤအအိၣ်, ဒီးကကဲထီၣ်ဆၢက့ၤတၢ်ဂံၢ်တၢ်ဘါလၢပဝဲပှၤနၢ်ဟူတၢ်ကိးဂၤဒဲးအဂီၢ်ကသ့န့ၣ်, ဆိၣ်ဂ့ၤက့ၤနကလုၢ်ကထါဒီးဒုးမူက့ၤဝဲလၢပဝဲကိးဂၤဒဲးအပူၤန့ၣ်တက့ၢ်. ပစံးဘျုးက့ၤကစၢ်ယွၤလၢဆိၣ်ဂ့ၤက့ၤပသရၣ်မုၣ်နီၢ်ကစၢ်ဒၣ်ဝဲလီၤ. ခီဖျိလၢဒိးန့ၢ်ဘၣ်ကဒီးဝဲဒၣ်ဖိအသီတဂၤ, လၢမ့ၢ်ဖိပိာ်ခွါ, ဒီးမဟါကၢန့ၣ်အဘ့ၣ်ဘီတစဲး, ဘၣ်ဆၣ်သနာ်က့ဒီးခဲအံၤန့ၣ်ကစၢ်အဘျုးဖှိၣ်အဃိဒီး, လဲၤဒုးနဲၣ်ကဒါက့ၤဝဲ, ဒီးတဘျီဃီန့ၣ်န့ၣ်ဒီးခဲအံၤန့ၣ်န့ၣ်ကိညၣ်ထီၣ်က့ၤလံ, ကစၢ်ကတဲာ်ကတီၤက့ၤ, တၢ်ခဲလၢာ်ကမ့ၢ်လၢယွၤအတၢ်ဆိၣ်ဂ့ၤ, ဒီးဖိခွါဖိအံၤကအိၣ်ဆူၣ်အိၣ်ချ့ထီၣ်က့ၤဝဲ, အီနံၣ်ထံကဘဲ, ဒီးကအိၣ်ဆူၣ်အိၣ်ချ့, ဒီးကဟူးကဂဲၤဝဲလၢနီၢ်ခိ, ဒီးကဒိၣ်ထီၣ် ဒီးကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အီၤန့ၣ်ဒီး ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ဖိမုၣ်ဖိခွါခံဂၤလၢကစၢ်ယွၤဆိၣ်ဂ့ၤဒီးဟ့ၣ်န့ၢ်သါမိၢ်ပၢ်ခံဂၤစ့ၢ်ကီး, လၢတၢ်ပၢဆှၢဒုးဒိၣ်ထီၣ်က့ၤဖိမုၣ်ဖိခွါခံဂၤအပူၤန့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢ ခီဖျိလၢယွၤအတၢ်ဆိၣ်ဂ့ၤ ယွၤဒုးဒိၣ်ထီၣ်စၢၤအီၤ, ယွၤအံးက့ၤကွၢ်က့ၤကဟုကယာ်က့ၤအီၤအဃိဒီး, ဖိမုၣ်ဖိခွါခံဂၤအံၤကဘၣ်ဆိၣ်ဂ့ၤဆိၣ်ဝါ, ဒီးမုၢ်တနံၤကကဲထီၣ်စ့ၢ်ကီးမိၢ်စုဒုၣ်ပၢ်စုတီၤ, ကကဲထီၣ်စ့ၢ်ကီးတၢ်အိၣ်ဖှိၣ်အစုဒုၣ်စုတီၤ, ကဲဘျုးကဲဖှိၣ်စ့ၢ်ကီးလၢကစၢ်အဘီအမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. မိၢ်ပၢ်ဖံဖုလၢကစၢ်ယွၤဆိၣ်ဂ့ၤဒီးဟ့ၣ်န့ၢ်သါစ့ၢ်ကီး လံၤဖိသ့ၣ်တဖၣ်လီၤ. ပသ့ၣ်ညါလၢဖံဖုခံဂၤလၢမှံတုၤပှၤတီၤအဆၢကတီၢ်န့ၣ်ဒီး ကစၢ်ယွၤဆိၣ်ဂ့ၤအီၤ, ကစၢ်ယွၤဟ့ၣ်အီၤတၢ်သ့တၢ်လၢ်စ့ၢ်ကီးန့ၣ်ဒီး ပသ့ၣ်ညါလၢဖံနီၢ်ကစၢ်ဒၣ်ဝဲကိးမုၢ်ဂီၤဒဲး ဖဲအိၣ်ဆူၣ်အိၣ်ချ့န့ၣ်ဒီး မၤလၤကပီၤကစၢ်သးဘိယွၤအသိး ကစၢ်ယွၤကမၤလၤကပီၤအီၤ, ကစၢ်သးဘိယွၤကဆိၣ်ဂ့ၤဆိၣ်ဝါအီၤ, ကအိၣ်ဆူၣ်အိၣ်ချ့, ဒီးကလဲၤခီဖျိဘၣ်ဒ်မုၢ်နံၤမုၢ်သီသ့ၣ်တဖၣ်လၢယွၤအဘျုးအဖှိၣ်ကသ့န့ၣ် မၤစၢၤန့ၣ်တက့ၢ်. ပသ့ၣ်ညါစ့ၢ်ကီးလၢအိၣ်စ့ၢ်ကီးဒ်ဒီးဒီပုၢ်ဒီဝဲၢ်လၢဘၣ်ထွဲဒီးအီၤ, မိၢ်လၢမၤတၢ်သးခုကစီၣ်တၢ်ဖံးတၢ်မၤလၢ ဝ့ၢ်လၢၢ်ဒိၣ်ဘျုးဒိၣ်လုၢ်တၢ်အိၣ်ဖှိၣ်စ့ၢ်ကီးလီၤ. ပသ့ၣ်ညါလၢအဝဲစ့ၢ်ကီးန့ၣ်န့ၣ်ဒီး တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တလၢဒီးဘၣ်, ဘၣ်ဆၣ်မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤ လၢသးခုမၤယွၤအတၢ်ဖံးတၢ်မၤ, ဒီးဟ့ၣ်လီၤတ့ၢ်လံအသးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအသိး, လဲၤတၢ်က့ၤတၢ်လၢဖိသိလံၤကျါ, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပူၤဖျဲးဒီးတၢ်တြီမၤတံာ်တာ်တၢ်ကိၢ်တၢ်ဂီၤတၢ်ဘၣ်ယိၣ်သးကလုာ်ကလုာ်ဒီး ကဒ်အဝဲဆၢထၢၣ်တ့ၢ်လံဝဲဒၣ်လၢတၢ်သးခုကစီၣ်တၢ်ဖံးတၢ်မၤအပူၤဒ်ခိၣ်နၢ်တဂၤအသိး, ယွၤပကစၢ်ဆိၣ်ဂ့ၤအီၤ ဒီးကတဲာ်ကတီၤန့ၢ်အီၤ, ဖိမုၣ်ဖိခွါလၢအဲၣ်တၢ်သးခုကစီၣ်တၢ်ဖံးတၢ်မၤ, ဒီးဖိမုၣ်ဖိခွါတဖၣ်လၢသူၣ်လီၤတ့ၢ်လံအသးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ, ဒ်အမ့ၢ်ပှၤကွၢ်သိ, တဒူၣ်ဘၣ်တဒူၣ်တဂၤဘၣ်တဂၤအသိး, ယွၤပကစၢ်ကဆိၣ်ဂ့ၤဆိၣ်ဝါက့ၤ ဖိမုၣ်ဖိခွါဟံၣ်ဒူၣ်ဃီထၢအဒူၣ် 10 လၢတၢ်ဖံးတၢ်မၤအပူၤလၢတၢ်လဲၤတၢ်က့ၤအပူၤ, ကဘၣ်ဆိၣ်ဂ့ၤဆိၣ်ဝါလၢယွၤ, မူဒီးမၤတၢ်သးခုကစီၣ်တၢ်ဖံးတၢ်မၤဖဲအိၣ်တၢ်လီၢ်န့ၣ်ဒီး, ကမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဖၣ်လၢဆၢထၢၣ်ဂၢၢ်ကျၢၤလၢ တၢ်စူၢ်တၢ်နာ်အပူၤလၢတၢ်အဲၣ်ယွၤပျံၤယွၤအပူၤဒီး, မၤယွၤအတၢ်ဖံးတၢ်မၤဒီးဟ့ၣ်လီၤပာ်စီဆှံအသးနီၢ်နီၢ်ဒီး, ကဲဘျုးကဲဖှိၣ်စ့ၢ်ကီးဝဲဒၣ်လၢခရံာ်ဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤကသ့, ဆိၣ်ဂ့ၤက့ၤဖိမုၣ်ဖိခွါဟံၣ်ဒူၣ်ဃီထၢကိးဒူၣ်ကိးဂၤဒဲးတက့ၢ်. ယွၤပကစၢ်ဧၢ, နဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါအဃိဒီး, ပပုၢ်ဒ့ခွါသရၣ်ဟ့ၣ်သါဒီမါဝၤခံဂၤ, မ့ၢ်ပှၤလၢမၤတ့ၢ်လံတၢ်သးခုကစီၣ်တၢ်ဖံးတၢ်မၤ, ဒီးဟ့ၣ်လီၤတ့ၢ်လံအသးအသိးန့ၣ်ဒီး ခဲအံၤန့ၣ်ဒီး ပုၢ်ဒ့ခွါနီၢ်ကစၢ်ဒၣ်ဝဲ, အိၣ်ဒီးနီၢ်ခိတၢ်ဆူးတၢ်ဆါလၢမၤတံာ်တာ်အီၤစ့ၢ်ကီးန့ၣ်လီၤ. ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါဒီး ခီဖျိလၢယွၤအဘျုးအဖှိၣ်အဃိန့ၣ်ဒီး, ကဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အီၤန့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပသရၣ်မုၣ်နီၢ်ကစၢ်ဒၣ်ဝဲအိၣ်ဒီးဟုၣ်ဒီးသါန့ၣ်လီၤ. လၢနဘီနမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ, မ့ၢ်ပှၤတဂၤလၢဟ့ၣ်လီၤတ့ၢ်လံအသးအသိးန့ၣ်ဒီး, တဘျီတဘျီလၢအတၢ်စံၣ်တဲၤတဲလီၤ, တၢ်ဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါန့ၣ်ဒီး မ့ၢ်တၢ်လၢအကဲဘျုးကဲဖှိၣ်, မ့ၢ်တၢ်လၢအကဲဂံၢ်ကဲဘါစ့ၢ်ကီးလၢပဝဲယွၤပှၤဂီၢ်မုၢ်သ့ၣ်တဖၣ်အဂီၢ်သတးဒီး, ကစၢ်ယွၤသူအီၤ, ကစၢ်ယွၤဆိၣ်ဂ့ၤတ့ၢ်လံအီၤအသိးန့ၣ်ဒီး, ကစၢ်ဧၢ, လၢနဘျုးနဖှိၣ်အဃိန့ၣ်ဒီး အိၣ်ဒီးဟုၣ်ဒီးသါအဃိဒီး, ကစၢ်ယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါ, ခီဖျိလၢဖိလၢအိၣ်လၢဒၢလီၢ်ပူၤတဂၤစ့ၢ်ကီး, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မိၢ်စ့ၢ်ကီးအီၣ်တၢ်ကဘဲ, ဒီးကသူၣ်ခုသးခုသူၣ်ဖှံသးညီဒီး, ဖိစ့ၢ်ကီးကမၤန့ၢ်စ့ၢ်ကီးတၢ်ဂံၢ်တၢ်ဘါတုၤလၢမုၢ်လါဘၣ်ဒၣ်လဲာ်, ကဆံးစၢ်ဒီးဝဲဒၣ်ဂ့ၤဘၣ်ကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်မၤစၢၤန့ၣ်လီၤ. ဖိမုၣ်ဖိလၢကစၢ်ယွၤဆိၣ်ဒီးဟ့ၣ်န့ၢ်သါအီၤ, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မ့ၢ်ပှၤမၤလိတၢ်တီၤဘျီကၠိဖိတဂၤအသိး, လၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး, မၤလိမၤဒိးတ့ၢ်လံတၢ်အသိးန့ၣ်ဒီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကဒိၣ်ထီၣ်ပှဲၤဒီးတၢ်နုာ်လီၤနၢ်လီၤတၢ်အဲၣ်ယွၤပျံၤယွၤပာ်ဒိၣ်ယွၤကသ့န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. ပၢ်ယွၤဧၢ, ပသ့ၣ်ညါစ့ၢ်ကီးလၢတၢ်အိၣ်ဖှိၣ်တဖုအံၤပအိၣ်စ့ၢ်ကီးဒီး ပခိၣ်ပနၢ်တဖၣ် လၢအကျိၤအကွာ် လၢအဝဲၤကျိၤဒၣ်ဝဲစ့ၢ်ကီးန့ၣ်လီၤ. ခးတးခိၣ်နၢ်သရၣ်သရၣ်မုၣ်သ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးဝဲၤကျိၤသးစၢ်လၢတၢ်မၤအဂီၢ်ခိၣ်နၢ်တဖၣ်မ့ၢ်ဂ့ၤ, တီၤဘျီကၠိဖိ, တီၤဘျီကၠိသရၣ်သရၣ်မုၣ်သ့ၣ်တဖၣ်မ့ၢ်ဂ့ၤ, သ့ၣ်ညါစ့ၢ်ကီးလၢဝဲၤကျိၤတကျိၤဘၣ်တကျိၤန့ၣ် အိၣ်ဒီးအခိၣ်နၢ်ဒၣ်ဝဲစုာ်စုာ်, ဒီးဒ်န့ၣ်အသိးအိၣ်စ့ၢ်ကီးဒီး ပၢ်အခိၣ်နၢ် ဝဲၤကျိၤတကျိၤအံၤစ့ၢ်ကီးန့ၣ် ဘၣ်တၢ်ဒုးအိၣ်ထီၣ်အီၤ, ခီဖျိလၢပသရၣ်ဒိၣ်နီၢ်ကစၢ်ဒၣ်ဝဲ, ဒီးပသ့ၣ်ညါလၢမဟါတနံၤန့ၣ်ဒီး ပၢ်သ့ၣ်တဖၣ်န့ၣ်ဒီး မ့ၢ်ပှၤသ့ၣ်တဖၣ်လၢမၤလၤကပီၤကစၢ်သးဘိယွၤ, စးထီၣ်ဝဲဒၣ်အခီၣ်ခါ လၢဘီမုၢ်တၢ်သးခုကစီၣ်အတၢ်ဖံးတၢ်မၤအသိး, ပနာ်သပှၢ်ကတၢၢ်စ့ၢ်ကီးလၢ အဝဲသ့ၣ်တဖၣ်ကျဲးစၢးဟ့ၣ်လီၤတ့ၢ်လံအသးဒီးခးထီၣ်တ့ၢ်လံအခီၣ်, ဒီးမၤလိမၤဒိးဘၣ်တၢ်တနွံဘၣ်တနွံအသိးန့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢကဒိးန့ၢ်ဘၣ်သးအတၢ်ဂံၢ်တၢ်ဘါ လၢကဆူၣ်ထီၣ်ယိာ်ထီၣ်အါထီၣ်လၢတၢ်အဲၣ်ကစၢ်ပျံၤကစၢ်ပာ်ဒိၣ်ကစၢ်, ဒီးသန့ၤသးလၢကစၢ်ဒ်မ့ၢ်ဟံၣ်ခိၣ် ဒ်မ့ၢ်ပၢ်သ့ၣ်တဖၣ်အသိး, လၢဘီမုၢ်တၢ်သးခုကစီၣ်အတၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အဂီၢ်န့ၣ်ဒီး ဒ်မ့ၢ်ခိၣ်နၢ်တဖၣ် လၢဂဲၤဆၢထၢၣ်ဂၢၢ်ကျၢၤတ့ၢ်လံဝဲဒၣ်အသိးန့ၣ်ဒီး တၢ်သ့တၢ်လၢ်လၢအိၣ်ဒီးန့ၣ် ကမၤလၤကပီၤကစၢ်သးဘိယွၤ, ဒီးကကဲထီၣ်စ့ၢ်ကီးပှၤအုၣ်သးအဂ့ၤကတၢၢ် လၢစိၤဆၢကတီၢ်မုၢ်မဆါတနံၤကသ့န့ၣ် မၤစၢၤန့ၣ်တက့ၢ်. ပပၢ်သးဘိစီဆှံယွၤပကစၢ်လၢမူခိၣ်ဧၢ, ပစံးဘျုးက့ၤနၤလၢနဆိၣ်ဂ့ၤဘၣ်စ့ၢ်ကီး ပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ်သ့ၣ်တဖၣ်လီၤ. တသ့ၣ်ညါလၢမၤအ့စ့နီၢ်ကစၢ်ဒၣ်ဝဲလဲၤဒုးနဲၣ်အသး, ဒီးတၢ်ခဲလၢာ်န့ၣ်ဂ့ၤဝဲဒၣ်, တၢ်ခဲလၢာ်န့ၣ်ဘၣ်လီၢ်ဘၣ်စးဝဲဒၣ်အသိးန့ၣ်ဒီး နီၢ်ခိတၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ် ခီဖျိလၢပှၤနစၤရ့းဖိယ့ၣ်ၡူးခရံာ်မံၤအဃိန့ၣ်ဒီး အဝဲကဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကဘျုးက့ၤဘျါက့ၤဝဲ, ဒီးကမ့ၢ်ဖိလၢစံးဘျုးစံးထီၣ်ပတြၢၤနၤ, မၤလၤမၤကပီၤက့ၤနၤ ဒီးကဲထီၣ်စ့ၢ်ကီးပှၤအုၣ်သးအဂ့ၤကတၢၢ် လၢသးသမူတၢ်လဲၤပူၤကသ့န့ၣ် မၤစၢၤန့ၣ်တက့ၢ်. သ့ၣ်နီၣ်လီၤဆီဒၣ်တၢ်ဒုးကျၢၤကျၢၤအဖိဒိၣ်တဂၤလၢအိၣ်လၢနီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်အပူၤစ့ၢ်ကီး, ကစၢ်သးဘိယွၤကဆိၣ်ဂ့ၤဆိၣ်ဝါအီၤ, တၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ် ခီဖျိလၢယွၤအတၢ်ဆိၣ်ဂ့ၤအဃိန့ၣ်ဒီး ကဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်မၤစၢၤန့ၣ်လီၤ. ပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ်လီၤဘှံးလီၤတီၤအိၣ်ဝဲဒၣ်အါမးန့ၣ်လီၤ. သ့ၣ်နီၣ်လီၤဆီဒၣ်တၢ်ဒ်ပတံကျိာ်ဒိၣ်စ့ဖးလၢနီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်အပူၤ လၢမှံၤတံၢ်ပှၤတီၤအဆၢကတီၢ်ဒၣ်လဲာ် ကစၢ်ဧၢ, နဆိၣ်ဂ့ၤအီၤ နပာ်မူအီၤတုၤလၢမုၢ်မဆါတနံၤအံၤ မ့ၢ်အိၣ်ဘၣ်ဆၣ်သနာ်က့လၢလီၢ်မံခိၣ်တၢ်ဆူးတၢ်ဆါဘၣ်ဆၣ်သနာ်က့ဒီး အဝဲဒိးန့ၢ်ဘၣ်ဝဲဒၣ် တၢ်သးမံသးမုာ်ခီဖျိလၢ ဖိမုၣ်နီၢ်မုၣ်နီၢ်ကစၢ်ဒၣ်ဝဲအံးထွဲကွၢ်ထွဲကဟုကယာ်က့ၤအီၤဃုာ်ဒီး မုၢ်ဂၤဖးတံၢ်ဒီပုၢ်ဒီဝဲၢ်တမုၢ်တခွါသ့ၣ်တဖၣ် လၢတၢ်ဆီၣ်ထွဲမၤစၢၤဟ့ၣ်ဂံၢ်ဘါလိာ်သကိးသးအဃိန့ၣ်ဒီး ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါဒီး ကပလၢၢ်ဘၣ်ယွၤအတၢ်အဲၣ်ယွၤအတၢ်ဆိၣ်ဂ့ၤအါထီၣ်လၢသးသမူတၢ်လဲၤပူၤဒီး ကဲထီၣ်စ့ၢ်ကီးဒ်ပှၤအုၣ်သးကသ့ ဆိၣ်ဂ့ၤက့ၤအီၤတက့ၢ်. ပၢ်သးဘိစီဆှံယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပပုၢ်ဒ့မုၣ်ဆၢဂ့ၤဝါနီၢ်ကစၢ်ဒၣ်ဝဲ ဒိးန့ၢ်ဘၣ်တၢ်ထီၣ်တၢ်ဆါတခါအံၤန့ၣ် ယံာ်တ့ၢ်မးလံ, ဘါထုကဖၣ်သပှၢ်ပှၢ်လၢအဂီၢ်လီၤ. ပှၤလၢအမၤဘျါက့ၤတၢ်, ပှၤလၢအထုးထီၣ်ကွံာ်တၢ်ဆူးတၢ်ဆါတမံၤအသ့န့ၣ် ပနာ်လၢမ့ၢ်ဒၣ်ကစၢ်သးဘိယွၤလီၤ. အဃိဒီးတၢ်လိၣ်ဒ်လဲၣ်န့ၣ်န့ၣ် ကစၢ်ဧၢ, ဒုးနၢ်ပၢၢ်အီၤတက့ၢ်, ဒုးသ့ၣ်ညါအီၤတက့ၢ်. ဒ်အဝဲမ့ၢ်ပှၤလၢစူၢ်က့ၤနာ်က့ၤကစၢ်သးဘိယွၤတဂၤအသိး, မ့ၢ်ပှၤတဂၤလၢဃုကျဲ လၢကထူၣ်ဖျဲးထီၣ်က့ၤဝဲဒၣ်လၢနီၢ်ခိတၢ်ဆူးတၢ်ဆါတမံၤအံၤအပူၤဘၣ်ဆၣ်သနာ်က့ဒီး, တၢ်ထီၣ်တၢ်ဆူးတၢ်ဆါတမံၤအံၤန့ၣ်န့ၣ်ဒီး တဘျီတဘျီန့ၣ်ထီၣ်အီၤ, ဒီနွံနံၤန့ၣ်ထီၣ်အီၤလီၤ. အဃိန့ၣ်န့ၣ် ပဃ့ကညးသပှၢ်ပှၢ်လၢကစၢ်ဧၢ, သူၣ်ကညီၤသးကညီၤဒ်နဖိမုၣ်, ဒီးပဘိၣ်ဘံအီၤလၢတၢ်ထုကဖၣ်အစိကမီၤအဃိန့ၣ်ဒီး, ပနာ်သပှၢ်ကတၢၢ်ဆၢဂ့ၤလၢကစၢ်ဧၢ, နကထုးထီၣ်ကွံာ်တၢ်ဆူးတၢ်ဆါတမံၤအံၤ ဒီးအဝဲကထူၣ်ဖျဲးထီၣ်က့ၤလၢ တၢ်ဆူးတၢ်ဆါလၢအမ့ၢ်တၢ်ထီၣ်တၢ်ဆူးတၢ်ဆါအံၤဒီး ကကဲထီၣ်စ့ၢ်ကီးပှၤအုၣ်သးအဂ့ၤကတၢၢ် လၢသးသမူတၢ်လဲၤပူၤ, ခီဖျိလၢတၢ်ဆူးတၢ်ဆါတမံၤအံၤမၤတံာ်တာ်အဃိဒီး အဝဲကသုးဘူးအါထီၣ်သးလၢကစၢ်အခီၣ်ထံး, ကမ့ၢ်ပှၤတဂၤလၢရ့အါထီၣ်ဒီးကစၢ်သးဘိယွၤဒီးပလၢၢ်ဘၣ်အါထီၣ်ယွၤအတၢ်ဆိၣ်ဂ့ၤဒီး ကမ့ၢ်ပှၤလၢမၤနၢၤမုၣ်ကီၤလံၢ်အစိကမီၤ, ခီဖျိလၢပှၤနစၤရ့းဖိယ့ၣ်ၡူးခရံာ်အမံၤအဃိကသ့န့ၣ် ဆိၣ်ဂ့ၤက့ၤအီၤတက့ၢ်. အဝၤသးဘိနီၢ်ကစၢ်ဒၣ်ဝဲဒိးန့ၢ်စ့ၢ်ကီးတၢ်ဆူးတၢ်ဆါလၢအမ့ၢ်ဝဲဒၣ်တၢ်ကူးတၢ်ဆူးတၢ်ဆါတမံၤအံၤယံာ်တ့ၢ်မးလံ. အဃိဒီးပဃ့ကညးလၢကစၢ်သးဘိယွၤကဆိၣ်ဂ့ၤဆိၣ်ဝါအီၤ, ကတဲာ်ကတီၤန့ၢ်အီၤကသံၣ်ဖီၣ်ကသီဖီၣ်လၢအဂ့ၤဝဲ, ထံတခွါလၢအီဝဲဒၣ်လဲာ်ခီဖျိလၢဆိၣ်ဂ့ၤဝဲ, ဒီးဘါထုကဖၣ်စံးထီၣ်ပတြၢၤကစၢ်ယွၤအဃိဒီး ကစၢ်ယွၤကဆိၣ်ဂ့ၤအီၤ, ဒီးကမၤဘျါက့ၤအတၢ်ကူးတၢ်ဆူးတၢ်ဆါတမံၤအံၤဒီး ကဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒီး ကဖံးဘၣ်မၤဘၣ်တၢ်ဂ့ၤဂ့ၤဘၣ်ဘၣ်ကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပှၤလၢဘၣ်သုးလီၢ်သုးကျဲသ့ၣ်တဖၣ်လီၤ. ပသ့ၣ်ညါစ့ၢ်ကီးလၢမဟါတနံၤ ပနၢ်ဟူဘၣ်တၢ်ကစီၣ် ခီဖျိလၢ နိၣ်ဘိခံဒူဖိသဝီဖိသ့ၣ်တဖၣ် ခံသီကတီၢ်န့ၣ် ကဘၣ်သုးလီၢ်သုးကျဲအဝံၤလီၤ. အဃိန့ၣ်န့ၣ်ဒီး ပဃ့ကညးလၢကစၢ်ဧၢ, ထံဖိကီၢ်ဖိလၢအအိၣ်လၢတခီပှၢ်ဝ့ၢ်ဆူတဖၣ်န့ၣ်ဒီး အဝဲသ့ၣ်တဖၣ်န့ၣ်ဒီး ဟဲသုးလီၢ်သုးကျဲဟဲအိၣ်ဝဲဒၣ်ဖဲန့ၣ်ယံာ်တ့ၢ်မးလံဒီနံၣ်ညါလံ. ဘၣ်ဆၣ်ခဲအံၤန့ၣ် ကဘၣ်သုးကဒီးအလီၢ်အကျဲလၢအသီတတီၤ လီၢ် လၢကဘၣ်သုးလီၢ်သုးကျဲအိၣ်ဆိးဝဲန့ၣ်န့ၣ်ဒီး သုတဟဲစိာ်ဒီးတၢ်ကီတၢ်ခဲတဂ့ၤ တၢ်လီၢ်တၢ်ကျဲတၢ်အိၣ်တၢ်ဆိးလၢ အဝဲသ့ၣ်တဖၣ်ကအိၣ်ကဆိးဝဲစ့ၢ်ကီးန့ၣ် ခီဖျိလၢယွၤအဘျုးအဖှိၣ်အဃိန့ၣ်ဒီး ဟံၣ်ဖိဃီဖိဒူၣ်ဖိထၢဖိတနီၤဒုးတူၢ်လိာ်က့ၤအဝဲသ့ၣ်တဖၣ် လၢဟံၣ်ဃီတၢ်အိၣ်တၢ်ဆိးအပူၤ တနီၤဒုးန့ၣ်ဃုတၢ်လီၢ်တၢ်ကျဲဒုးတဘၣ်ဒံးဘၣ်. ဘၣ်ဆၣ်သနာ်က့ဒီး ခီဖျိလၢယွၤအတၢ်ဆိၣ်ဂ့ၤယွၤအဘျုးအဖှိၣ်အဃိန့ၣ်ဒီး ဟံၣ်ဖိဃီဖိဒူၣ်ဖိထၢဖိလၢ လိၣ်ဘၣ်တၢ်အိၣ်တၢ်ဆိးအလီၢ်သ့ၣ်တဖၣ်န့ၣ် ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်တ အဃိဒီးပဃ့ကညးသပှၢ်ပှၢ် လၢကစၢ်ကဆိၣ်ဂ့ၤက့ၤ နိၣ်ဘိခံဒူဖိသဝီဖိ ဟံၣ်ဖိဃီဖိ တၢ်အိၣ်ဖှိၣ်ဖိဟံၣ်ဒူၣ်ဃီထၢ ကိးဒူၣ်ကိးဂၤဒဲး လဲၤတၢ်က့ၤတၢ်သုးလီၢ်သုးကျဲ အိၣ်တၢ်ဆိးတၢ် ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီ တၢ်တြီမၤတံာ်တာ် တၢ်ကိၢ်တၢ်ဂီၤ တၢ်ဘၣ်ယိၣ်သးကလုာ်ကလုာ်ကသ့ဝဲအဂီၢ် ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢ ဒူဖိသဝီဖိ ဟံၣ်ဖိဃီဖိ တၢ်အိၣ်ဖှိၣ်ဟံၣ်ဒူၣ်ဃီထၢ တမှံၤတပျီၤလၢလဲၤအိၣ်လဲၤဆိး လဲၤအိၣ်ကဒုဖဲန့ၣ်ကိးဂၤဒဲးအဂီၢ်ကသ့န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. ပပၢ်သးဘိစီဆှံယွၤပကစၢ်လၢမူခိၣ်ဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် မိၢ်ပၢ်ခိၣ်နၢ် သရၣ်သမါ ဒီးဒီပုၢ်ဒီဝဲၢ် ဖိလံၤပျဲၢ်ဘီၣ်ကိးဂၤဒဲး လၢဘူၣ်သကိးဘါသကိးယွၤဒီးပှၤ လၢထံချၢကီၢ်ချၢမ့ၢ်ဂ့ၤ, လၢကီၢ်ခံဘ့ၣ်တဘ့ၣ်မ့ၢ်ဂ့ၤ, လၢတၢ်လီၢ်အါပူၤအါတီၤလၢထံလီၢ်ကီၢ်ပူၤမ့ၢ်ဂ့ၤ, ကစၢ်ဧၢ, အဝဲသ့ၣ်တဖၣ်ပနာ်သပှၢ်ကတၢၢ်စ့ၢ်ကီးလၢ လိၣ်ဘၣ်တၢ်ဆိၣ်ဂ့ၤ, သးလီတၢ်ဆိၣ်ဂ့ၤ, ဒီးသး ဘျီၣ်ဘၣ်ဒါဘၣ်လီၢ်ဘၣ်စးဘၣ်. ဘၣ်ဆၣ်သနာ်က့ဒီးမုၢ်ဂီၤနၣ်ရံၣ်ဒ်မ့ၢ်ဝဲဒၣ်တၢ်ထုကဖၣ်အဆၢကတီၢ်အသိး, ပဆၢဂ့ၤဆၢဝါလိာ်သကိးပသး ခီဖျိလၢယွၤအတၢ်ဆိၣ်ဂ့ၤယွၤအဘျုးအဖှိၣ်အဃိဒီး အဝဲသ့ၣ်တဖၣ်ကိးဂၤဒဲးကဒိးန့ၢ်ဘၣ်သးအတၢ်ဂံၢ်တၢ်ဘါ, ကဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခု, ဒီးတနီၤန့ၣ်လၢမုၢ်တံၢ်ပှၢ်တီၤအဆၢကတီၢ်န့ၣ်ဒီး ကစၢ်ဧၢ, မ့ၢ်မိၢ်ပၢ်ခိၣ်နၢ်တဖၣ်လၢအဲၣ်ထူအဲၣ်ယွၤ ပာ်ဒိၣ်ထူပာ်ဒိၣ်ယွၤ, ဒီးပာ်ဖျါထီၣ်သးလၢကစၢ်အခီၣ်ထံးမဲာ်ညါအဃိဒီး ကစၢ်ယွၤကဆိၣ်ဂ့ၤဆိၣ်ဝါအီၤ, ကစၢ်ယွၤကစိာ်ဆှၢခီဖျိအမုၢ်နံၤမုၢ်သီဆူညါလၢကဘၣ်လဲၤခီဖျိဝဲ, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒ်မ့ၢ်မိၢ်ပၢ်ခိၣ်နၢ်တဖၣ်လၢကဲဒိထီၣ်ထီဒိဂ့ၤတဲာ်ဘၣ် တၢ်ကွၢ်လိအဂ့ၤကတၢၢ် လၢတၢ်စူၢ်တၢ်နာ်လၢတၢ်အိၣ်မူသကဲးပဝးသတးဒီး ကစၢ်ဧၢ, နပာ်မူအီၤ လၢဖိသိၣ်လံၤကျါ တုၤလၢမုၢ်မဆါတနံၤအံၤ, မိၢ်ပၢ်ခိၣ်နၢ်တနီၤမ့ၢ်လဲၤအိၣ်လၢပှၤဂၤအထံကီၢ်ဘၣ်ဆၣ်သနာ်က့ဒီး ခီဖျိလၢဟံးဃာ်ဒံးတၢ်စူၢ်တၢ်နာ်, ဟံးဃာ်ဒံးတၢ်စီတၢ်ဆှံအဃိန့ၣ်ဒီး မ့ၢ်တၢ်ဆိၣ်ဂ့ၤ မ့ၢ်ဒိထီၣ်ထီဒိဂ့ၤတဲာ်ဘၣ်တၢ်ကွၢ်လိအဂ့ၤကတၢၢ်သတးဒီး ကစၢ်ကဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ်ကိးဒူၣ်ကိးဂၤဒဲးန့ၣ်တက့ၢ်. ဒီးမ့ၢ်ပှၤလၢအဲၣ်တၢ်သးခုကစီၣ်တၢ်ဖံးတၢ်မၤအသိး တၢ်ဘျုးတၢ်ဆိၣ်ဂ့ၤလၢအဘၣ်အီၤသ့ၣ်တဖၣ်န့ၣ်ဒီး မ့ၢ်ပှၤသ့ၣ်တဖၣ်လၢဆီၣ်ထွဲမၤစၢၤတ့ၢ်လံ, ပှၤလၢမၤတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်, ပှၤလၢဘၣ်ကီဘၣ်ခဲသ့ၣ်တဖၣ် အစုတဖုၣ်ဘၣ်. အဃိန့ၣ်န့ၣ်ဒီး ကစၢ်ယွၤကလူလီၤဂာ်လီၤက့ၤတၢ်ဆိၣ်ဂ့ၤဆိၣ်ဝါ, မၤပှဲၤက့ၤ အဝဲသ့ၣ်တဖၣ်အတၢ်လိၣ်, ဒီးဆိၣ်ဂ့ၤဆိၣ်ဝါဘၣ်စ့ၢ်ကီး အဝဲသ့ၣ်တဖၣ်အိၣ်လၢဟ့ၣ်တၢ်အလီၢ်သတးဒီး ကဘၣ်ဆိၣ်ဂ့ၤဆိၣ်ဝါ ဒီးမူမၤလၤကပီၤဘၣ်ဒံးကစၢ်သးဘိယွၤဒီး ကဲဘျုးကဲဖှိၣ်စ့ၢ်ကီးလၢခရံာ်ဘီမုၢ်တၢ်သးခုကစီၣ်အဂီၢ်, ကဲဘျုးကဲဖှိၣ်စ့ၢ်ကီးလၢထံကီၢ်ဒီးပှၤကလုာ်အဂီၢ်ကသ့န့ၣ် ဆိၣ်ဂ့ၤက့ၤအီၤန့ၣ်တက့ၢ်. ပပၢ်သးဘိစီဆှံယွၤဧၢ, အိၣ်စ့ၢ်ကီးဒံးဒီးမိၢ်ပၢ် သူၣ်က့သးပှၢ်သ့ၣ်တဖၣ်လၢမုၢ်တံၢ်ပှၢ်တီၤအဆၢကတီၢ်လီၤ. ပသ့ၣ်ညါစ့ၢ်ကီးလၢ ပမိၢ်ပၢ်လၢမုၢ်တံၢ်ပှၢ်တီၤအဆၢကတီၢ်သ့ၣ်တဖၣ်, ပတံၤသၣ်ရဲၣ်ဘီပၢ်မ့ၢ်ဂ့ၤ, ပညါအ့ဖြဲၣ်မိၢ်မ့ၢ်ဂ့ၤ, ဒ်န့ၣ်အသိးပညါအဲၣ်ထံကီၢ်မိၢ်, ဒီးဒ်န့ၣ်အသိးပညါဟူမုၢ်မိၢ်, ဒီးဒ်န့ၣ်အသိးညါအဲကလၣ်မိၢ် တံၤအဲကလၣ်ပၢ်, ဒီးမါမုၣ်မါမၤရံသ့ၣ်တဖၣ်, ဒီးဒ်န့ၣ်အသိး ပတံၤဖးလ့ဒီးအမါသးဘိ, ဒီးဒ်န့ၣ်အသိး ပညါအဲၣ်ခုၣ်မိၢ်ဒီးအဝၤသးဘိ, ဒီးဒ်န့ၣ်အသိး ပညါမဲာ်ယဲၢ်သ့ၣ်တဖၣ် ဒီးတံၤဖံးထူ, ကစၢ်ကွၢ်က့ၤအီၤ ဆိၣ်ဂ့ၤဆိၣ်ဝါအီၤ, မ့ၢ်ခိၣ်နၢ်သ့ၣ်တဖၣ်လဲၤလၢညါအိၣ်လၢညါ, မ့ၢ်ခိၣ်နၢ်သ့ၣ်တဖၣ်လၢ ဘၣ်လဲၤခီဖျိကွၢ်ဆၢၣ်မဲာ်တၢ်အါမံၤအါကလုာ်ဘၣ်ဆၣ်သနာ်က့ဒီး ဂဲၤဆၢထၢၣ်ဂၢၢ်ကျၢၤတ့ၢ်လံလၢတၢ်စူၢ်တၢ်နာ်အပူၤသတးဒီး ကစၢ်ကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအဝဲသ့ၣ်တဖၣ်, နီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တလၢဒီးအီၤဘၣ်, အိၣ်ဒီးနီၢ်ခိတၢ်ဆူးတၢ်ဆါလၢမၤတံာ်တာ်အီၤဂၤမံၤဂၤမံၤစ့ၢ်ကီးန့ၣ်လီၤ. ကစၢ်ကွၢ်က့ၤအီၤ ဆိၣ်ဂ့ၤဆိၣ်ဝါအီၤ, ဒုးအိၣ်ဆူၣ်အိၣ်ချ့အီၤဒီးကမူဒီးမၤလၤကပီၤဘၣ်ဒံးကစၢ်ယွၤဒီး ကဲထီၣ်စ့ၢ်ကီးဒံးပှၤအုၣ်သးအဂ့ၤကတၢၢ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပအိၣ်စ့ၢ်ကီးဒီးလူၢ်သီဖီဒ့တၢ်မၤလီၢ် လၢအကဲဘျုးကဲဖှိၣ်စ့ၢ်ကီးဝဲဒၣ်လၢတၢ်သးခုကစီၣ်တၢ်ဖံးတၢ်မၤအသိး, ခိၣ်နၢ်လၢဟ့ၣ်လီၤတ့ၢ်လံအသးဒ်အမ့ၢ်ဝဲဒၣ် ပနီၢ်အဲၣ်ခုၣ်မိၢ်မ့ၢ်ဂ့ၤ, ညါမဲာ်ယဲၢ်မ့ၢ်ဂ့ၤ, ဒ်န့ၣ်အသိးမါအဲၣ်ခုၣ်မါဆၢသ့ၣ်တဖၣ် ဒီးပှၤမၤသကိးတၢ်ကိးဂၤဒဲးဖိလံၤတဖၣ်, ကစၢ်ယွၤကဆိၣ်ဂ့ၤဆိၣ်ဝါအီၤ, ဒီးမ့ၢ်ပှၤလၢအမၤနီၢ်မၤသၣ်အတၢ်မၤအသိး, နီၢ်မၤရံအသးကမူလၢအပူၤ, ဒီးကဲထီၣ်စ့ၢ်ကီးဒံးပှၤအုၣ်သးအဂ့ၤကတၢၢ် လၢမုၢ်နံၤမုၢ်သီလၢကဘၣ်လဲၤခီဖျိဝဲခါဆူညါကသ့န့ၣ် ဆိၣ်ဂ့ၤအီၤ, သုးအီၤ, မၤလၤမၤကပီၤအီၤ, ဒီးပာ်ထီၣ်ထီအီၤန့ၣ်တက့ၢ်. ဒ်န့ၣ်အသိးလီၤ, ဒီပုၢ်ဒီဝဲၢ်လၢဟဲအိၣ်တမှံၤ လၢပကၠိကရၢၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ကမ့ၢ်ပှၤလၢအဲၣ်ယွၤပျံၤယွၤပာ်ဒိၣ်ယွၤသန့ၤသးလၢကစၢ်သးဘိယွၤ, ခီဖျိလၢ အဝဲသ့ၣ်တဖၣ်အတၢ်ဆၢကတီၢ်အိၣ်အဃိန့ၣ်ဒီး သုတအိၣ်ဒီးတၢ်ကိၢ်တၢ်ဂီၤ, တၢ်ဆိကမိၣ်ကိၢ်ဂီၤတဂ့ၤ. မ့မ့ၢ်တခီန့ၣ် တၢ်ဆၢကတီၢ်လၢအိၣ်ဒီးအဝဲသ့ၣ်တဖၣ်န့ၣ်န့ၣ်ဒီး အီၣ်အီသကိးဝဲဒၣ်နီၢ်ခိတၢ်အီၣ်တၢ်အီဝံၤဒီး လၢတၢ်ရ့လိာ်သကိးသးလၢတၢ်ဘူၣ်သကိးဘါသကိးယွၤ, ဒီးဟံးန့ၢ်သးအတၢ်ဂံၢ်တၢ်ဘါခီဖျိလၢ ကစၢ်ယွၤအကလုၢ်ကထါစ့ၢ်ကီးန့ၣ်န့ၣ်ဒီး ကမ့ၢ်ပှၤသ့ၣ်တဖၣ်လၢရ့ဒီးကစၢ်သးဘိယွၤ, ဒီးဖးယွၤအကလုၢ်ကထါလံာ်စီဆှံတၢ်မ့ၢ်တၢ်တီသ့ၣ်တဖၣ်လၢ ကဂၢၢ်ကကျၢၤအါထီၣ်လၢတၢ်စူၢ်တၢ်နာ်အပူၤ, ဒီးမၤန့ၢ်အါထီၣ်စ့ၢ်ကီးသးအတၢ်ဂံၢ်တၢ်ဘါကသ့န့ၣ် ဆိၣ်ဂ့ၤက့ၤအီၤတက့ၢ်. တဘျီတဘျီန့ၣ်န့ၣ် အဝဲသ့ၣ်ကဆိကမိၣ်လီၤ. ပဟဲအိၣ်ဖဲအံၤန့ၣ်န့ၣ်ဒီး အိၣ်ဒၣ်ပဘၣ်ဘါယွၤလီၤ. တၢ်ဖံးတၢ်မၤအဂုၤအဂၤတအိၣ်ဘၣ်အဃိန့ၣ် ကအိၣ်ဒီးတၢ်ကၢၣ်အသးလီၤ. ဘၣ်ဆၣ်သနာ်က့ဒီး ဒ်သိးသုတကၢၣ်တဂ့ၤအဂီၢ်န့ၣ်ဒီး ကမ့ၢ်ပှၤသ့ၣ်တဖၣ်လၢဆိကမိၣ်ထီၣ်က့ၤယွၤအတၢ်ဆိၣ်ဂ့ၤ ယွၤအဘျုးအဖှိၣ် ပသ့ၣ်ညါစ့ၢ်ကီးလၢအိၣ်စ့ၢ်ကီးဒီးတၢ်ရဲၣ်တၢ်ကျဲၤဒီနွံညါ, ဒီးဒ်န့ၣ်အသိးန့ၣ်န့ၣ်ဒီး တၢ်ဆၢကတီၢ်တၢ်ခွဲးတၢ်ယာ်လၢအဝဲသ့ၣ်တဖၣ်ဒိးန့ၢ်ဘၣ်ဝဲဒၣ်တသီလၢအမ့ၢ်ဝဲဒၣ် တၢ်ထုကဖၣ်တဲာ်နံၤ လၢအဝဲသ့ၣ်တဖၣ်ရ့ဒီးယွၤ ဒီးရ့လိာ်မုာ်သကိးသး ဒီးဘူၣ်သကိးဘါသကိးယွၤဒ်သိးအံၤအဃိဒီး မ့ၢ်တၢ်သးမံသးမုာ်တၢ်သးခု ခီဖျိလၢကရ့လိာ်ဘၣ်သးဒီးကစၢ်သးဘိယွၤအသိးအိၣ်ဒီးအီၤတက့ၢ်, ဆိၣ်ဂ့ၤက့ၤအီၤတက့ၢ်. ဒ်န့ၣ်အသိး 7 ဟါ 1 သီမ့ၢ်ဂ့ၤ, မုၢ် 2 နံၤဟါခီမ့ၢ်ဂ့ၤ, အိၣ်စ့ၢ်ကီးဒီးတၢ်မၤလိကစၢ်ယွၤအကလုၢ်ကထါ လၢပညါမိၢ်အဟံၣ်မ့ၢ်ဂ့ၤ, ညါကနဲထူမိၢ်အဟံၣ်မ့ၢ်ဂ့ၤ, ခီဖျိပသရၣ်ဒိၣ်နီၢ်ကစၢ်ဒၣ်ဝဲဟ့ၣ်ခီဟ့ၣ်နီၤဖိလံၤတဖၣ် ခီဖျိလၢယွၤအကလုၢ်ကထါအသိး ကစၢ်ကအိၣ်ဒီးအီၤ, ဒီးပှၤမၤလိတၢ်ဖိသ့ၣ်တဖၣ်စ့ၢ်ကီးန့ၣ်ဒီး သုတကၢၣ်တဂ့ၤ, ကမ့ၢ်ပှၤသ့ၣ်တဖၣ်လၢဆၢဒိးန့ၢ်ဘၣ်ယွၤအကလုၢ်ကထါ, ဆၢအီၣ်ယွၤအကလုၢ်ကထါလၢကမၤန့ၢ်သးအတၢ်ဂံၢ်တၢ်ဘါကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်မၤစၢၤန့ၣ်လီၤ. မုၢ် 3 နံၤဟါခီအိၣ်စ့ၢ်ကီးဒီး နွံဖးဖီတၢ်ဘူၣ်တၢ်ဘါ, မုၢ် 2 နံၤဟါခီ 6 နၣ်ရံၣ်အိၣ်စ့ၢ်ကီးဒီး သးစၢ်တၢ်မၤလိယွၤအကလုၢ်ကထါ, ဒ်န့ၣ်အသိးမုၢ် 4 နံၤဟါခီအိၣ်စ့ၢ်ကီးဒီး တၢ်မၤလိစ့ၢ်ကီးကစၢ်ယွၤအကလုၢ်ကထါ, လံာ်စီဆှံတၢ်မ့ၢ်တၢ်တီသ့ၣ်တဖၣ်, ဒီးဒ်န့ၣ်အသိးမုၢ် 5 နံၤဟါခီအိၣ်စ့ၢ်ကီးဒီး တၢ်ကၠီၣ်သကိးတၢ်သူၣ်ဝံၣ်သးဆၢ, မုၢ် 6 နံၤအိၣ်စ့ၢ်ကီးဒီးဖိသၣ်တၢ်မၤလိ, ဒ်န့ၣ်အသိး အိၣ်စ့ၢ်ကီးဒီးပိာ်မုၣ်ကရၢ တၢ်ဘူၣ်တၢ်ဘါ, ဒီးတဘျီဃီတချုးလၢပိာ်မုၣ်ကရၢတၢ်ဘါထီၣ်န့ၣ် အိၣ်စ့ၢ်ကီးဒီး တၢ်မၤလိယွၤအကလုၢ်ကထါစ့ၢ်ကီးန့ၣ်လီၤ. အိၣ်ဘှံးနံၤအိၣ်စ့ၢ်ကီးဒီးတၢ်အုၣ်သး, ဒီးမုၢ်ထူၣ်တၢ်စံၣ်တဲၤတဲလီၤဖးဒိၣ်, ဒီးဒ်န့ၣ်အသိးမုၢ်ဟါခီစ့ၢ်ကီးအိၣ်စ့ၢ်ကီးဒီးသးစၢ် တၢ်ရ့မုာ်သကိးသးလၢတၢ်ဘူၣ်သကိးဘါသကိးယွၤ, ဒီးဒ်န့ၣ်အသိးလၢဟါခီ 6 နၣ်ရံၣ် အိၣ်ဘှံးနံၤဟါခီ 6 နၣ်ရံၣ်အိၣ်စ့ၢ်ကီးဒီး ခိၣ်နၢ်မိၢ်ပၢ် ပၢ်သ့ၣ်တဖၣ်အတၢ်ထံၣ်လိာ်သကိးသး ဒီးမၤလိသကိးယွၤအကလုၢ်ကထါ, အဃိန့ၣ်န့ၣ်ဒီးပနာ်သပှၢ်ကတၢၢ်စ့ၢ်ကီးလၢ ခရံာ်ဖိလံၤပျဲၢ်ဘီၣ် ပှၤလၢစူၢ်က့ၤနာ်က့ၤကစၢ်သးဘိယွၤကိးဂၤဒဲးစ့ၢ်ကီးန့ၣ်ဒီး ဒ်သိးပသုတကၢၣ်, ဒီးဒ်သိးပသုတအိၣ်ဒီးတၢ်ဆိကမိၣ်ဆိကမးကိၢ်ဂီၤလၢဟီၣ်ခိၣ်, ဒ်သိးပသုတမ့ၢ်ပှၤသ့ၣ်တဖၣ်လၢဟ့ၣ်မုၣ်ကီၤလံၢ်အခွဲးတဂ့ၤအဂီၢ်န့ၣ်ဒီး ပကရ့လိာ်ပသးဒီးကစၢ်သးဘိယွၤ လၢတၢ်ဆၢကတီၢ်ဒီနွံညါလၢပကမၤန့ၢ်သးအတၢ်ဂံၢ်တၢ်ဘါအဂီၢ်, ပကသုးဘူးအါထီၣ်ဘၣ်ပသးလၢကစၢ်အခီၣ်ထံးမဲာ်ညါ, ဟီၣ်ခိၣ်အတၢ်ကိၢ်တၢ်ဂီၤသ့ၣ်တဖၣ်ကလီၤမူလီၤမၢ်ကွံာ်ဝဲကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. မုၢ်မဆါတနံၤပဘၣ်လဲၤခီဖျိမုၢ်နံၤမုၢ်သီသ့ၣ်တဖၣ်န့ၣ်ဒီး မ့တမ့ၢ်ပလဲၤတၢ်လၢကစၢ်ယွၤအဂံၢ်ဘါ ပသန့ၤသးလၢကစၢ်သးဘိယွၤန့ၣ်ဒီး ပလဲၤတၢ်လၢပဂံၢ်ပဘါတသ့ဘၣ်အဃိဒီး ပဃ့ကညးလၢကစၢ်သးဘိယွၤ ဆှၢတ့ၢ်လံပှၤအသိးန့ၣ်ဒီး ပကမ့ၢ်ဖိတဖၣ်လၢလဲၤတၢ်လၢတၢ်နာ် ဒီးအးလီၤသကိးပသးလၢကစၢ်အစုပူၤ, ဒီးလဲၤခီဖျိမုၢ်နံၤမုၢ်သီသ့ၣ်တဖၣ်လၢယွၤအတၢ်ဆိၣ်ဂ့ၤကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်မၤစၢၤန့ၣ်လီၤ. ဒ်န့ၣ်အသိးပဆၢဂ့ၤဆၢဝါဘၣ်စ့ၢ်ကီး ဖိလံၤဟံၣ်ဖိဃီဖိ လၢအချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤကိးဂၤဒဲး, ကဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခု, ကဒိးန့ၢ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဒ်လဲၤခီဖျိတ့ၢ်လံမုၢ်နံၤမုၢ်သီသ့ၣ်တဖၣ်လၢယွၤအတၢ်ဆိၣ်ဂ့ၤအသိး, နံၣ်သီလါသီလၢကခါထီၣ်ကဒီးအခီၣ်လဲၤခီဖျိဝဲစ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ချုးန့ၢ်နံၣ်အိၣ်ဖျဲၣ်ဆၢက့ၤအဝီတဖၣ်အဝီ, အနံၣ်တဖၣ်အနံၣ် ပှဲၤဒီးတၢ်သူၣ်ခုသးခုကသ့န့ၣ် ပလိၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးပှၤလၢချုးန့ၢ်ကဒီးဝဲဒၣ် တၢ်တ့တၢ်ဖျီအနံၣ်, နံၣ်သးခု, နံၣ်သးဖှံဒ်သိးအံၤသ့ၣ်တဖၣ်စ့ၢ်ကီးကစၢ်ဧၢ, ဆၢဂ့ၤဆၢဝါဘၣ်စ့ၢ်ကီး ဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ကိးဂၤဒဲးလၢချုးန့ၢ်ဝဲဒၣ် နံၣ်သးခုဒ်သိးအံၤသ့ၣ်တဖၣ် ကဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခု, ကဘၣ်ဆိၣ်ဂ့ၤဆိၣ်ဝါလၢယွၤဃုာ်ဒီးဖိမုၣ်ဖိခွါလၢဘၣ်ထွဲဒီးကိးဂၤဒဲးကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်မၤစၢၤန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ထံဖိကီၢ်ဖိသ့ၣ်တဖၣ်လၢတၢ်လုၢ်အီၣ်နီၢ်ခိသးသမူအတၢ်ဖံးတၢ်မၤ, ပနၢ်ဟူဘၣ်လၢ ပဒီပုၢ်ဝဲၢ်သ့ၣ်စၢၣ်အိၣ်တကပၤန့ၣ်န့ၣ်ဒီး အဝဲသ့ၣ်တဖၣ်န့ၣ်ဒီး တဖံးဘၣ်မၤဘၣ်တၢ်ဘၣ်. ခဲအံၤန့ၣ်န့ၣ် တအိၣ်ဘၣ်လၢကဆီဒဲးဘၣ်. ခီဖျိလၢတၢ်ဒုးတၢ်ယၤကဲထီၣ် အဝဲသ့ၣ်တဖၣ်ဘၣ်သုးလီၢ်သုးကျဲ, ဘၣ်လဲၤအိၣ်လၢဘၣ်ကီဘၣ်ခဲအလီၢ်လၢယိၤကီၢ်တကပၤ, အဃိန့ၣ်လဲၤဒီး ဆၣ်ဖိကီၢ်ဖိသ့ၣ်တဖၣ်, ဒီးတဘျီဃီထံဖိကီၢ်ဖိလၢဘၣ်သုးလီၢ်သုးကျဲသ့ၣ်တဖၣ်, အဃိဒီးအိၣ်ဆိးအီၣ်အီခဲလၢာ်န့ၣ် တဘၣ်တၢ်အံးထွဲကွၢ်ထွဲကဟုကယာ်အီၤကစီဒီလီၤ. အဃိဒီးပဃ့ကညးလၢကစၢ်သးဘိယွၤကဒုးထူၣ်ဖျဲးထီၣ်က့ၤအီၤလၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤ, လၢယွၤအတၢ်ဆိၣ်ဂ့ၤယွၤအဘျုးအဖှိၣ်အဃိန့ၣ်ဒီး အဝဲသ့ၣ်တဖၣ်ကဒိးန့ၢ်ဒံးတၢ်ခွဲးတၢ်ယာ် လၢကဖံးဘၣ်မၤဘၣ်တၢ် လၢကဆီဒဲး, ဒီးတဘျီဃီကထုးဘၣ်သ့ၣ်, ဒီးကဖံးဘၣ်မၤဘၣ်ကဒါက့ၤတၢ်အဂီၢ်န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးလီၤ ပသ့ၣ်နီၣ်လီၤဆီဒၣ်တၢ်ဒ်ဖိဒါမိၢ်ဖိဒါပၢ်သ့ၣ်တဖၣ် လၢတၢ်ဖံးတၢ်မၤအပူၤစ့ၢ်ကီး ကစၢ်ကွၢ်က့ၤအီၤဆိၣ်ဂ့ၤဆိၣ်ဝါအီၤ, အဝဲသ့ၣ်တဖၣ်အိၣ်စ့ၢ်ကီးဒီးတၢ်တိာ်တၢ်သုးတၢ်ကျဲၤ လၢကသူၣ်ထီၣ်စ့ၢ်ကီးနါလီတၢ်မၢလီၤ တၢ်သူၣ်ထီၣ်ဘှီထီၣ်လၢအမ့ၢ်ဝဲဒၣ် ကၠိဘါယွၤတဖျၢၣ်အဃိဒီး ဆိၣ်ဂ့ၤက့ၤအီၤတက့ၢ်. တၢ်တိာ်တၢ်မုၢ်လၢ်အံၤကမ့ၢ်တၢ်ခီဖျိကစၢ်သးဘိယွၤအအိၣ်, ဒီးတၢ်ဖံးတၢ်မၤလၢဖံးမၤဝဲတမံၤဘၣ်တမံၤ ကဘၣ်ဆိၣ်ဂ့ၤဆိၣ်ဝါလၢယွၤ ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီ တၢ်တီမၤတံာ်တာ် တၢ်ကိၢ်တၢ်ဂီၤ တၢ်ဘၣ်သးကလုာ်ကလုာ်ကသ့န့ၣ် မၤစၢၤန့ၣ်တက့ၢ်. ဒီးဒ်န့ၣ်အသိးပှၤလၢမၤသကိးတၢ်ဒီးအီၤ ဒ်အမ့ၢ်ဝဲဒၣ်ဖိခွါကတီၢ်စ့မ့ၢ်ဂ့ၤ, ဒီးဒ်န့ၣ်အသိးဖိဒါ ဒီးတဘျီဃီ တကူၣ်လိၣ်သ့ၣ်တဖၣ် လၢတၢ်ဖံးတၢ်မၤလၢကဆီကျါ လၢသ့ၣ်ခိၣ်ပှၢ်လၢ်ကျါ ကစၢ်ကွၢ်က့ၤအီၤဆိၣ်ဂ့ၤဆိၣ်ဝါအီၤ, ဃုာ်ဒီးဖိဒိၣ်ခွါ စီၤဝါမူဒီးတံၤသကိးသ့ၣ်တဖၣ်စ့ၢ်ကီး လၢတၢ်ဖံးတၢ်မၤအပူၤစ့ၢ်ကီး ကစၢ်ကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤသ့ၣ်တဖၣ် ဒ်မ့ၢ်ပှၤသးစၢ် ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီ တၢ်တီမၤတၢ်ကအိၣ်က့ၤဝဲဒီး ကမ့ၢ်သးစၢ်တဖၣ်လၢအဲၣ်ယွၤပျံၤယွၤပာ်ဒိၣ်ယွၤ ကဖံးဘၣ်မၤဘၣ်တၢ်ဒီးကဘၣ်ဆိၣ်ဂ့ၤဆိၣ်ဝါလၢယွၤကသ့န့ၣ် ပလိၣ်ဘၣ်စ့ၢ်ကီးဒ်ကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ပပၢ်သးဘိစီဆှံယွၤပကစၢ်အလၢမူခိၣ်ဧၢ, နကတဲာ်ကတီၤန့ၢ်ပှၤလၢစဲးဖီကဟၣ် ဒီးဒ်န့ၣ်အသိး တၢ်ဂီၤလၢအမ့ၢ် camera သ့ၣ်တဖၣ်လီၤ. ယွၤပကစၢ်ဧၢ, ပသ့ၣ်ညါလၢပဆိးကါဘၣ်အီၤ ဒီးကဲဘျုးကဲဖှိၣ်စ့ၢ်ကီးဝဲဒၣ်အဃိန့ၣ်ဒီး ကစၢ်ကတဲာ်ကတီၤက့ၤ တၢ်ဆိၣ်ဂ့ၤဆိၣ်ဝါခီဖျိလၢပပုၢ်ဒ့မုၣ်နီၢ်ကစၢ်ဒၣ်ဝဲ မ့ၢ်ပှၤတဂၤလၢဟ့ၣ်ခီဟ့ၣ်နီၤစ့ၢ်ကီးတၢ်ကူၣ်ဘၣ်ကူၣ်သ့တမံၤအံၤ လၢပုၢ်သ့ၣ်တဖၣ်အသိးန့ၣ်ဒီး ကကဲဘျုးကဲဖှိၣ်စ့ၢ်ကီးဝဲ, ဒီးကစၢ်ကဆိၣ်ဂ့ၤဆိၣ်ဝါအီၤ ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကစၢ်ယွၤကသူအီၤဒ်မ့ၢ်ပှၤသးစၢ် ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီ တၢ်တီမၤတၢ်ကိးက့ၤဝဲဒၣ်ဒီး စဲးဖီကဟၣ်လၢဘၣ်တၢ်သူအီၤသ့ၣ်တဖၣ်စ့ၢ်ကီးန့ၣ်န့ၣ်ဒီး ခီဖျိလၢယွၤအတၢ်ဆိၣ်ဂ့ၤအဃိန့ၣ်ဒီး တၢ်ခဲလၢာ်ခဲဆ့န့ၣ် ကဘၣ်ဘျိးဘၣ်ဒါဘၣ်လီၤဘၣ်စးကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤလီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ညါတဘိမ့ၢ်ဂ့ၤ, ညါမိၢ်မ့ၢ်ဂ့ၤ, ဒီးဒ်န့ၣ်အသိးဒါလီၤတံၢ်အမိၢ်မ့ၢ်ဂ့ၤ, ဒီးဒ်န့ၣ်အသိးအဘဲဘဲမ့ၢ်ဂ့ၤ, လၢတၢ်ဟဲဒီးရ့လိာ်သကိးသးလၢတၢ်ဘူၣ်သကိးဘါသကိးယွၤ, ကစၢ်ကွၢ်က့ၤအီၤ ဆိၣ်ဂ့ၤဆိၣ်ဝါအဝဲသ့ၣ်တဖၣ်လၢမုၢ်တံၢ်ပှၢ်တီၤအဆၢကတီၢ် တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တလၢဒီးအီၤဘၣ်. ဘဲစ့ၢ်ကီးအနီၢ်ကစၢ်ဒၣ်ဝဲအိၣ်ဒီးတၢ်ကူၣ်တၢ်ဆါတမံၤအံၤယံာ်တ့ၢ်မးလံ, ကစၢ်ကဆိၣ်ဂ့ၤဆိၣ်ဝါအီၤ ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒီးမၤဘျါက့ၤအီၤတက့ၢ်. ဖံမိၢ်စ့ၢ်ကီးအိၣ်စ့ၢ်ကီးဒီးခီၣ်လ့ၢ်ခိၣ်ဆါ, ဘၣ်ဆၣ်သနာ်က့လၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ခီၣ်ဆါဘၣ်ဆၣ်သနာ်က့ဒီးလၢ ဂီၤထၢၣ်သၢအဆၢကတီၢ်န့ၣ်ဒီး ခါထီၣ်အခီၣ်လၢသရိာ်ပူၤ လၢတၢ်ဟဲဒီးရ့လိာ်သကိးသးဒီးဘူၣ်သကိးဘါသကိးယွၤအသိး ကစၢ်ယွၤကမၤဘျါက့ၤအီၤဒီးကဒိးန့ၢ်က့ၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့န့ၣ် မၤစၢၤန့ၣ်တက့ၢ်. ညါဘိနီၢ်ကစၢ်ဒၣ်ဝဲစ့ၢ်ကီးလီၤ. ပသ့ၣ်ညါစ့ၢ်ကီးလၢမ့ၢ်ခိၣ်နၢ်တဂၤလၢ ပာ်ဖျါထီၣ်အသး လၢကစၢ်ယွၤအခီၣ်ထံးမဲာ်ညါ လၢတၢ်ရ့ဒီးယွၤအသိးန့ၣ်ဒီး ကစၢ်ယွၤကွၢ်က့ၤအီၤ ဆိၣ်ဂ့ၤဆိၣ်ဝါဃုာ်ဒီးဖိလံၤလၢဘၣ်ထွဲဒီးကိးဂၤဒဲးစ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့သ့န့ၣ် မၤစၢၤန့ၣ်တက့ၢ်. ဖိခွါသၢဂၤ လၢဟ့ၣ်လီၤတ့ၢ်လံအသး လၢတၢ်အိၣ်ဖှိၣ်တဖုအတၢ်ဒိၣ်ထီၣ်ထီထီၣ်အဂီၢ်လီၤ. မ့ၢ်ပှၤသ့ၣ်တဖၣ်လၢဘၣ်ဟဲက့ၤလီၤတၢ်သိၣ်လိ တၢ်မၤလိ လၢတၢ်အိၣ်ဖှိၣ်တဖုအသိးန့ၣ်ဒီး ကစၢ်ကွၢ်က့ၤအီၤ ဆိၣ်ဂ့ၤဆိၣ်ဝါအီၤ ဒုးအိၣ်ဆူၣ်အိၣ်ချ့အီၤ, ကမၤသကိးတၢ်အိၣ်ဒီးတၢ်တၢၣ်ပီၣ်တၢၣ်ဖး, မၤသကိးတၢ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, ဒီးတဘျီဃီလၢယွၤအတၢ်ဆိၣ်ဂ့ၤအဃိဒီး ဃုလါကတီၢ် လၢတၢ်မၤသကိးတၢ်န့ၣ်န့ၣ်ဒီး တၢ်ခဲလၢာ်န့ၣ် ကမ့ၢ်ဒၣ်ဝဲတၢ်ကူၣ်သ့တၢ်သ့ၣ်ညါခီဖျိကစၢ်သးဘိယွၤအအိၣ်, ဒီးကမ့ၢ်ဖိခွါသးစၢ်တဖၣ်လၢပာ်စီဆှံအနီၢ်ခိနီၢ်သး, ကမ့ၢ်ဖိခွါသးစၢ်သ့ၣ်တဖၣ်လၢဒိကနၣ်စ့ၢ်ကီးတၢ်, ဒီးကျဲးစၢးတၢ်အဂ့ၤကတၢၢ်ကသ့န့ၣ် ဆိၣ်ဂ့ၤက့ၤအီၤတက့ၢ်. ပပၢ်သးဘိစီဆှံယွၤပကစၢ်လၢမူခိၣ်ဧၢ, တနံၤအံၤတၢ်မူလၢပကလဲၤခီဖျိအီၤစ့ၢ်ကီး ပဒိးပၢဒိးအလီၢ်က့ၤပနီၢ်ခိနီၢ်သး ပတၢ်ဆၢကတီၢ်ခဲလၢာ်ဆူနၤန့ၣ်လီၤ. မုၢ်ဆါမ့ၢ်ဂ့ၤ, မုၢ်နၤမ့ၢ်ဂ့ၤ, ပၢပှၤဆှၢပှၤဆိၣ်ဂ့ၤက့ၤပှၤ, ပျဲနကလူးသူၣ်ဒဲဝးတံၢ်က့ၤပှၤန့ၣ်တက့ၢ်. ပဃ့တၢ်လၢနၤတမ့ၢ်လၢပမံၤဒီးပတၢ်တီတၢ်လိၤဒၣ်ပဝဲဘၣ်. မ့မ့ၢ်ပဒိးသန့ၤထီၣ်ပသးလၢပခိၣ်သးဘိယ့ၣ်ၡူးခရံာ်လၢအဲၣ်ပှၤ, ဒီးဟ့ၣ်ပှၤတၢ်အုၣ်က့ၤခီၣ်က့ၤဒီးတၢ်ကပီၤတဂၤအမံၤအဃိလီၤ. စီဆှံသ့တၢ်လၢပပၢ်သးဘိယွၤပကစၢ်အိၣ်လၢမူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၢ် ဒ်ပပျၢ်ကွံာ်ပှၤအကမၢ် အိၣ်ဒီးပှၤအသိးန့ၣ်တက့ၢ်. သုတဒုးန့ၢ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအကကးလီၤ. အၤမ့ၣ်. နၢ်ပၢၢ်သးခုကျဲထီမဲာ်, လၢနၢ်ပၢၢ်တၢ်မၤစၢၤဟဲဝဲ, ပတၢ်အိၣ်ဆီအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤ, တၢ်ဒိးစၢ် ပတၢ်မုၢ်လၢ်, ပလၢပလဲၤပတိၢ်မံနၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, သးတမံၤလၢအိၣ်လၢယ့ၣ်ၡူးအပူၤအံၤ, ကလီၤကဒုဘၣ်လၢတနံၤအံၤ ကစၢ်ဖိမုၣ်ခွါကိးဂၤဒဲးလၢသုဘူၣ်သးလၢကစၢ်ခီၣ်ထံးမဲာ်ညါ, ဒ်န့ၣ်အသိးပကအိၣ်စ့ၢ်ကီးလၢအပူၤဒီးမၤနၢၤတၢ်ကီတၢ်ခဲခဲလၢာ်လၢကစၢ်ဂံၢ်ဘါ, ကစၢ်ဖိမုၣ်ခွါလၢဘူၣ်ထီၣ်ဘါထီၣ်ကစၢ်ယွၤလၢအိၣ်လၢသရိာ်စိမိၤပူၤမ့ၢ်ဂ့ၤ, လၢ Zoom မ့ၢ်ဂ့ၤ, ပမုၢ်လၢ Facebook Live Stream, YouTube ကိးဒ်နီၢ်ဂၤဒဲးအလိၤ, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤယွၤပှၤကိးဒ်နီၢ်ဂၤဒဲး.